3 ယိၤဟၣ်, ပမ့ၢ်ကွၢ်ဒၣ် 3 ယိၤဟၣ် အဆၢဖးဒိၣ် 1 အဆၢဖိ 4 န့ၣ်လီၤ. ဖဲပထံၣ်ဝဲဒၣ် လၢပာ်ဖျါဝဲဒၣ်ဒ်လဲၣ်, ယတၢ်သးခုဒိၣ်န့ၢ်ယနၢ်ဟူ လၢယဖိတဖၣ်လဲၤတၢ်လၢတၢ်မ့ၢ်တၢ်တီအပူၤ, ပမ့ၢ်ကွၢ်လၢပယီၤလံာ်စီဆှံတဲဒၣ် သမ္မာတရား၌ ကျင်လည်, သမ္မာတရား၌ ကျင်လည် န့ၣ်, ပမ့ၢ်ကွၢ်လၢကလၤဝါလံာ်စီဆှံန့ၣ်တဲဒၣ် live in the truth, အခီပညီန့ၣ် အိၣ်မူဝဲဒၣ် ဒ်ကစၢ်အကလုၢ်ကထါအသိးန့ၣ် တဲဒၣ် တၢ်သးခုဒိၣ်န့ၢ် အဝဲန့ၣ်တအိၣ်နီတခါဘၣ်. အအံၤမ့ၢ်ဝဲဒၣ် တဟါညါအံၤတၢ်လၢ ပကမၤလိသကိးအီၤအဂ့ၢ်ခိၣ်သ့ၣ်, ဒီးတနံၤညါအံၤ ဖဲယကတဲာ်ကတီၤသးလံာ်စီဆှံတတီၤအံၤန့ၣ် ယဲစ့ၢ်ကီး ယနာ်လၢပဝဲသ့ၣ်တဖၣ်ပအိၣ်ဒီးမိၢ်ပၢ် လၢထီၣ်ဖိပှၢ် ပအိၣ်ဒီးမိၢ်ပၢ်လၢသူၣ်လၢသးသ့ၣ်တဖၣ်လီၤ. အဝဲသ့ၣ်စ့ၢ်ကီး ဆၢနၢ်ဟူ ဆၢထံၣ်ဘၣ်ဝဲဒၣ် အဖိအလံၤသ့ၣ်တဖၣ် လၢအလဲၤတၢ်ဒ်ကစၢ်အကလုၢ်ကထါအသိးန့ၣ်လီၤ. ဖဲယအိၣ်ကတဲာ်ကတီၤယသးတၢ်ဂ့ၢ်တခါအံၤအဆၢကတီၢ်န့ၣ် ဖိဟဲနုာ်တဖျၢၣ်, ဖိဟဲနုာ်တဖျၢၣ်ဒီးတဲယၤဒ်လဲၣ်, ဒ့ခွါသရၣ်ဒိၣ်, မ့ၢ်နကွၢ်အီၤ န Facebook ဧါ. ဟ့ ယတကွၢ်. ဒ့ခွါသရၣ်ဒိၣ်, နက့ၤကွၢ်န Facebook တဘျီ, ယတဲတၢ်မနုၤလဲၣ်. တဲဝဲဒၣ်ဒ်အံၤ, ခိၣ်နၢ်တဘျုးဂၤဆဲးဖိလၢသးအိၣ်, ဟံၣ်အမါယခိၣ်ကဖီၣ်, တဘျုးဂၤဆဲးဖိလၢသးအိၣ်, လၢနတဲာ်ဒီးတၢ်ဂီၤတခါန့ၣ် ယဆိကမိၣ်တတဲာ်ဒီးတၢ်ဂီၤအီၤ, ဖဲန့ၣ်ယက့ၤသ့ၣ်နီၣ်ထီၣ်က့ၤ, ဖဲအပူၤကွံာ်တနွံလၢပဖုသးပှၢ်တဂၤ, အဝဲဒၣ်ဟံးန့ၢ်တၢ်ဒိးစံးဒိးဘျၢန့ၣ်, အနီၢ်ယဲအီၤန့ၣ် ယတဲာ်ဒီးန့ၣ်မ့ၢ်ဒ်လီၤ အါတက့ၢ်, တဘျီဘျီစိၤပှၤအမံၤဒီးပှၤကစၢ်ပတွဲဂ့ၤတဘၣ်, ပတွဲဂ့ၤမ့ၢ်တဘၣ်ပက့ၤဃုက့ၤ လၢ Facebook အီၤ တၢ်တဂၤအံၤလီၤ ဘျၢထံလၢအသီမတၤ ဖဲန့ၣ်အပတၢ်န့ၣ် လီၤလီၤဆီဆီနၤ, လဲၤပာ်ဃုာ်ဒီး video file နၤ, လဲၤပာ် video file န့ၣ်, တၢ်ပတဲလၢပာ်ကစၢ်ဖိခွါကစၢ် သးစီဆှံကစၢ် ဒိးဘျၢနၤလၢထံလီၤ. အခံတခါန့ၣ် ပတၢၣ်ပီၣ်လီၤပသးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ယဲယအါနၢ်ဘၣ်လၢယဖိၣ်စၢၤခံဟီ, ယတဲမ့ၢ်အလူဒီးလူ, ပလူဒီးမး, ပဖုပှၤလၢဘၣ်မူဘၣ်ဒါဒီးဖုဒီးန့ၣ် တဲသးဖုအိၣ်တသ့ဆူၣ်ဘၣ်နီၤ. အဃိန့ၣ် မ့ၢ်သ့မးလၢထံချီကလၢၢ်ဖိလီၤ. တၢ် 85 နံၣ်တဘျီ, အဝဲဒၣ်ဟးသၢခါလွံၢ်ခါဒီး ပဘၣ်တွဲဟးသၢခါခါစိၤ ပဆိကမိၣ်ဒ်လဲၣ် ပပၢန့ၣ်လၢ တၢ်ဘျၢထံကးဘူးဒီးပဘျၢဒ်ဂၤယမၤတပှ့ၤ, စီၤပကမၤကီ, ပကမၤကီဒ်သိးအန့ၣ် ဘျၢသးလၢယီယီၤ သုလူ လူတၢ်ဘၣ်စီၤဒီဂၤ ပဖိစခါန့ၣ်န့ၣ် လဲၤထီၣ်လၢတၢ်ဖီခိၣ်ဘျီန့ၣ် အိၣ်အိၣ်, ယစံၣ်တဲၤတဲလီၤတၢ်အကျါပှၤရှဲအါကတၢၢ်အံၤတဘျီ, ယစံၣ်လဲၤတဲပှၤတရှဲပူထံနီတဘျီ, ယတဲထဲကစၢ်ယွၤအကလုၢ်ကထါ, ပှၤတရှဲထံနီ ယကွၢ်တသီပှၤရှဲအိၣ်သ့, အဘျီ တဲဝဲဒၣ် ယက့ၤကွၢ်ဝဲယဖုဝဲအသး တဲဒၣ် ခိၣ်နၢ်တဘျုးဂၤဆဲးသးဖိလံ မ့ၢ် အဲၣ်လီၤလၢတဂၤဒ်လဲၣ်, ဖဲန့ၣ်ဘျီန့ၣ် ယကွၢ်ဂ့ၤဘျီ ယဘၣ်က့ၤ ယတဲ ခိၣ်သရၣ်, ခိၣ်သရၣ်ဒုး ယတလံဝံၤလံ, ဖဲန့ၣ်ဘျီန့ၣ် ယကဘၣ်ဆဲးက့ၤ phone လၢခိၣ်နၢ်သ့ၣ်တဖၣ်အိၣ်, ယသ့ၣ်ညါမ့ၢ်အိၣ် နာ်က့လီၤ, အဝဲသ့ၣ်တဖၣ်ခီဖျိလၢတၢ်အိၣ်သးဒီး အဝဲသ့ၣ်အသးပှၢ်လံ, လၢပကဒုးန့ၢ်အီၤလၢတၢ်ဘျၢထံကး, တဲမ့ၢ်မ့ၢ်အိၣ်ဝဲဒၣ်ဖဲပလီၢ်လီၤပသးဒီး ပဒုးနၢ်ဟူလီၤပသးလီၤ. အဒိၣ်ကတၢၢ်န့ၣ် ယနီၢ်သးသရၣ်လၢကဲတ့ၢ်ယကၠိခိၣ်န့ၣ် အဝဲဒၣ်ဆဲးလီၤဝဲဒၣ် phone လၢသရၣ်သရၣ်မုၣ်သ့ၣ်တဖၣ်အိၣ်, တဲဝဲဒၣ်တၢ်တခါအံၤ ဒုးနၢ် တဲက့ၤအကစၢ်, ဆိုတော့ ယတမၤသးခုဘၣ် ဖျါလၢ အဝဲသ့ၣ်အသးတခုဘၣ် လၢပဝဲသ့ၣ်ဖိသ့ၣ်တဖၣ် ပတၢ်န့ၣ်မၤအသးလၢ တလီၤပလိာ်ဒီးဘျၢထံဘၣ်အဃိန့ၣ်, ယတဲယတလံဝံၤလံ, ယတလံဝံၤလံဒီးဝံသးစူၤလီၤ. တမ့ၢ်လၢယတသ့ၣ်ညါ, ယသ့ၣ်ညါ, ယသ့ၣ်ညါထါ, ဘၣ်ဆၣ်ခီဖျိလၢတၢ်အိၣ်သးအဖီကပၤမၤဒ်န့ၣ်လီၤ. အဃိန့ၣ် အခံစ့ၢ်ကီး မ့ၢ်ယမၤကမၣ်ဘၣ် ယခိၣ်ယနၢ်ဟီ ယဒုးသးအုးဘၣ်က့ၤအီၤဒီး မ့ၢ်ယမၤကမၣ်ဘၣ်ယွၤသးစီဆှံလၢာ်ဆီလံဧါ ဒ်လဲၣ်ဒ်လဲၣ်နာ်က့, ယဆိကမိၣ်ဂ့ၤဒီး တနၤတၢ်တကျါအံၤန့ၣ် မ့ၢ်ကကဲထီၣ်ဝဲဒၣ် issue တခါဧါ လၢ ပဝဲလၢအမ့ၢ်ပှၤမၤတၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်ကစၢ်ခရံာ်အမၤလိာ်ပှၤလၢလဲၤလၢဟီၣ်ခိၣ်ဒီဘ့ၣ်ဒီး ဒိဘျီလၢပာ်ဖှိၣ်သးစီဆှံ, ဘၣ်ဆၣ်ပှၤလၢကလံၤဖၠးအီၤ, ပှၤလၢအသးပှၢ်တလၢ, ပှၤလၢဟးသ့သ့ၣ်တဖၣ်အံၤ, မ့ၢ်ပကဘၣ်ဆိကမိၣ်တၢ်လၢအဂီၢ်တခါခါ မ့ၢ်ဘၣ်မၤလီၤဘျၢလီၤ, သးပှၢ်ဒီးဘျၢ, ဟးတသ့ဒီးဘျၢလၢ်. ဒီးတဘျီဘျီန့ၣ် ယဆိကမိၣ်က့ၤမး နာ်က့ မ့ၢ်တၢ်တခါလၢခိၣ်နၢ်သ့ၣ်တဖၣ်အဝဲသ့ၣ်ကွၢ်ဃာ်ပှၤ, ဒီးအဝဲသ့ၣ်သးအိၣ်ပှၤဒီးဟ့ၣ်ပလီၢ်ပှၤအဃိန့ၣ်, ပစံးဘျုးက့ၤကစၢ်ယွၤဒိၣ်မး. အဃိန့ၣ် တနံၤအံၤပဝဲပမိၢ်ပပၢ်သ့ၣ်တဖၣ် တၢ်လၢအဝဲသ့ၣ်ဆၢဝဲဒၣ်အဒိၣ်ကတၢၢ်န့ၣ်မ့ၢ်ဒၣ်, ယဖိယလံၤသ့ၣ်တဖၣ်လဲၤတၢ်လၢကစၢ်အကလုၢ်ကထါအပူၤဧါ. မ့ၢ်လဲၤဒုး, တနံၤညါအံၤမ့ၢ်တၢ်သးခုဖးဒိၣ်လၢအဝဲသ့ၣ်တဖၣ်အဂီၢ်, တၢ်သးခုဒိၣ်န့ၢ်, တနံၤညါအံၤ ပဖိပလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီတအိၣ်ဘၣ်. အဃိန့ၣ် ဒိၣ်န့ၢ်ဒံးပမိၢ်ပပၢ်သ့ၣ်တဖၣ်, တနံၤညါအံၤပဝဲလၢကစၢ်ပိာ်မုၣ်ဖိခွါသ့ၣ်တဖၣ်, ကစၢ်ယွၤအကလုၢ်ကထါ လၢပကမၤလိအီၤတနံၤညါအိၣ်ဒၣ်သၢထံၣ် လၢပကဖး, ဒီးလံာ်စီဆှံလၢပကမၤလိအီၤတနံၤညါအံၤ ရှဲန့ၣ် ယဆိယဃုတဘၣ်လၢၤဘၣ်. အဂ့ၢ်ဒ်လဲၣ်, လံာ်စီဆှံတတီၤအံၤဒ်, လံာ်စီဆှံလၢအမ့ၢ်ရှဲၡီၣ်ဒီးဖိလၢပဖး, ပှၤကိးဂၤဒဲးဖးဒီးနၢ်ပၢၢ်လီၤ. ပဝဲလၢပဖးတဘျီဒီးပနၢ်ပၢၢ်လီၤ. ပကကွၢ်ဝဲဒၣ်ဖဲလံာ်ယဲၢ်မိၤၡ့, ဖဲကစၢ်ယွၤမၤလိာ်တၢ်ခီဖျိစီၤမိၤၡ့ ပကဖးသကိး လံာ်ယဲၢ်မိၤၡ့ အဆၢဖးဒိၣ် 13, အဆၢဖိ 1 တုၤလၢ 4, ဒီးပကံးန့ၢ်သကိးသးတၢ်ဂံၢ်တၢ်ဘါတနံၤညါအံၤ ဒ်ကစၢ်ယွၤအကလုၢ်ကထါနဲၣ်ပှၤအသိးန့ၣ်တက့ၢ်. ဒီးတနံၤညါအံၤ ပဝဲသ့ၣ်တဖၣ် ပကမၤလိဒ်တနံၤညါအံၤ ယွၤသးစီဆှံဒုးနၢ်ပၢၢ်ပှၤအသိးန့ၣ်တက့ၢ်. ကဲ ပကဖးသကိးတဲလဲၣ်. ဒီးဝံတဂၤမ့ၢ်ဂ့ၤ, ပှၤမံမီၢ်တၢ်မံမီၢ်မ့ၢ်ဂ့ၤ, မ့ၢ်ဂဲၤဆၢထၢၣ်လၢသုကျါ, ဒီးဟ့ၣ်လီၤနၤ လၢတၢ်ပနီၣ်လီၤလးအဂ့ၢ်, လၢတၢ်လီၤလိၢ်လီၤလးအဂ့ၢ်, ဒီးတၢ်အပနီၣ်လီၤလးအဂ့ၢ်, တၢ်လီၤလိၢ်လီၤလးအဂ့ၢ်, မ့ၢ်မၤအသးလၢအကတိၤတၢ်ဒီးစံး, လဲၤပိာ်သကိးကစၢ်အဂၤတဖၣ်အခံ လၢနတသ့ၣ်ညါဘၣ်အီၤ, ဒီးမၤသကိးအတၢ်တက့ၢ်န့ၣ်ဒီး, ဝံတဂၤန့ၣ်ဂ့ၤ, ပှၤမံမီၢ်တၢ်မံမီၢ်တဂၤန့ၣ်ဂ့ၤ, ဒိကနၣ်အကလုၢ်တဂ့ၤ, အဂ့ၢ်ဒ်အံၤ, ယွၤသုကစၢ်မၤကွၢ်သု, မ့ၢ်သုအဲၣ်ယွၤသုကစၢ် လၢသုသူၣ်ကံၢ်သးလဲ, လၢသုသးဒီဖျၢၣ်ညါန့ၣ် ဒ်သိးအကသ့ၣ်ညါလီၤ. 4 အရ့ဒိၣ်တဲလဲၣ်, သုဘၣ်ပိာ်ယွၤသုကစၢ်အခံ, ဒီးပျံၤအီၤ, ဒီးတိၢ်န့ၢ်အတၢ်မၤလိာ်, ဒီးဒိကနၣ်အကလုၢ်ကထါ, ဒီးသုဘၣ်မၤအတၢ်, ဒီးစဲဘူးဒီးအီၤလီၤ. တနံၤညါအံၤ ပကဟံးန့ၢ်ဒၣ်ကစၢ်အကလုၢ်ကထါအကံၢ်အလဲ, ဒီးဒ်ယွၤသးစီဆှံဒုးနၢ်ပၢၢ်ယၤအသိး, ယဲဒ်ယကတဲဒ်ယနၢ်ပၢၢ်အသိး, ဘၣ်ဆၣ်အါန့ၢ်ဒံး တၢ်လၢယနၢ်ပၢၢ်အံၤန့ၣ် ပမ့ၢ်ဃ့ကစၢ်ယွၤကဒုးနၢ်ပၢၢ် ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံတဲတၢ်, ဒီးတနံၤညါအံၤပကစၢ်ခရံာ်အတၢ်မၤလိာ် တချုးယဟဲန့ၣ် သုကနၢ်ဟူဝဲဒၣ် တၢ်ဒုးသုးဒုးသံ, သုကနၢ်ဟူဝဲဒၣ်ပှၤတကလုာ်တကလုာ် ထီဒါလိာ်သးတၢ်န့ၣ်တဖၣ်ခဲအံၤ အိၣ်ဝးတရံးပှၤလီၤ. ဒီးပှၤအါဂၤ ကဟဲလၢယမံၤ ဒီးလီန့ၢ်သု အခဲအံၤမးတကတၢၢ်ဒံးဘၣ်. ပနၢ်ဟူဘၣ်လၢတရူးကီၢ်န့ၣ် ကစၢ်ခရံာ်အပိာ်မုၣ် မးတဝံၤဒံးဘၣ်. အခဲအံၤဟဲပၢၢ်လီၤကဒီးလၢကိရံယၤ လၢအမ့ၢ်ဒၣ်ကစၢ်ယ့ၣ်ၡူးခရံာ်ဟဲပၢၢ်လီၤဒီးတဂၤဒီးလံ. အဃိကစၢ်ယ့ၣ်ၡူးခရံာ်ပၢၢ်လီၤတထံတကီၢ်တဂၤလီၤနၢ်ဟူ. အဃိန့ၣ် တနံၤအံၤပာ်သူၣ်ပာ်သး လၢတၢ်မၤအသး ဖဲစ့ၢ်ကီးဟ့ၣ်ပလီၢ်ပှၤဃံးဃံးလီၤ. ဝံ လၢကတိၤကစၢ်အကလုၢ်ကထါမ့ၢ်ဂ့ၤ, လၢသုတၢ်မံမီၢ်အပူၤန့ၣ်, တနံၤညါအံၤမ့ၢ်ဒုးနဲၣ်သုတၢ် လၢအတမ့ၢ်ကစၢ်ယွၤအကလုၢ်လၢ ယွၤအကလုၢ်ကထါပာ်ဖျါဝဲန့ၣ် ပိာ်အခံတဂ့ၤ, ယီၢ်တဂ့ၤ, သးဒ့ဒီတဂ့ၤ. အဂ့ၢ်ဒ်လဲၣ်, တနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤသၢထံၣ် လၢပကဟံးန့ၢ်မၤလိသကိးအီၤ, တၢတထံၣ်ဒ် ဖဲအဆၢဖိ 4 န့ၣ်တဲလဲၣ်, သုဘၣ်ပိာ်ယွၤသုကစၢ်အခံဒီးပျံၤအီၤ. ပမ့ၢ်ကွၢ်ဝဲဒၣ် တၢတထံၣ်န့ၣ် ကလၤဝါလံာ်စီဆှံန့ၣ် ကွဲးလၢဒ်လဲၣ်, Follow the Lord and honor him. ပိာ်အခံ ဒီးအိၣ်ဒီးတၢ်ယူးယီၣ်ပာ်ကဲၤ, ပိာ်ယွၤအခံ အိၣ်ဒီးတၢ်ယူးယီၣ်ပာ်ကဲၤ. အဃိတနံၤအံၤပဝဲလၢအမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အဒိဖိတခါလၢယဖးအီၤဒီး ဘျုးဆိကမိၣ်က့ၤယၤမ့ၢ် ယဲစ့ၢ်ကီးယမၤတၢ်မနုၤလဲၣ်. ဒီးပဝဲလၢမ့ၢ်ကစၢ်ဖိမုၣ်ဖိခွါလၢဆ့ၣ်နီၤဖဲသ့ၣ်တဖၣ် မ့ၢ်ပမၤတၢ်မနုၤလဲၣ် ပကဆိကမိၣ်သကိး. ပှၤကွဲးလံာ်တဂၤအံၤ အဝဲကွဲးဝဲဒၣ်ဒ်အံၤ, ကီၢ်ပယီၤတဘ့ၣ်အံၤ ဖဲကလီၤဝါသ့ၣ်တဖၣ် တချုးက့ၤ ပှၤလၢအထိတ့ၢ်ဝဲဒၣ် လံာ်စုမုၢ်ကျၢၢ်ကျါန့ၣ် Kenneth Leighton ပၢ်န့ၣ် အဝဲသ့ၣ်ဟ့ၣ်တ့ၢ်ဝဲဒၣ်ကီၢ်ပယီၤတဘ့ၣ်အံၤလၢတၢ်သဘျ့ ဒီးအဝဲသ့ၣ်က့ၤဝဲဒၣ်ဆူကီၢ်လၤအထံကီၢ်န့ၣ်လီၤ. ဒီးလၢခံအနံၣ် 70 Kenneth Leighton အဝဲဒၣ်ဒိးန့ၢ်ကဒီးတၢ်အခွဲးအယာ် ဒီးဟဲတုၤဝဲဒၣ်လၢကီၢ်ပယီၤအသီတဘျီန့ၣ် ဟဲတုၤဝဲဒၣ်လၢ ဝ့ၢ်တကူၣ် ဒီးဟဲအိၣ်ဝဲဒၣ်လၢကလီၤဝါအတၢ်သူၣ်ထီၣ်သ့ၣ်တဖၣ်ဘျီ အဝဲဒၣ်ကမၢကမၣ်ဝဲဒၣ် တဲဝဲဒၣ်ဒ်လဲၣ်, ဟံၣ် လၢပအိၣ်လၢပပၢတၢ်စိၤခါ ဒီးယဟဲက့ၤအိၣ်အနံၣ် 70 လၢတၢ်ဘၢၣ်စၢၤအံၤန့ၣ် တၢ်မနုၤမးတဆီတလဲသးဘၣ်နီၤ, နကွၢ်တၢ်သူၣ်ထီၣ်တလးဘၣ်မလဲၣ်, အိၣ်ဒ်သိးပစိၤအခါလီၤ. နသးကွၢ်စၢ်ကွၢ်, တၢ်လီၢ်တၢ်ကျဲဒ်သိးလၢပသူၣ်တ့ၢ်လီၤ အနံၣ် 70 တီၢ်ပူၤန့ၣ်, တၢ်ဒ်သိး ဝဲပကီၢ်ပယီၤန့ၣ် ပ maintain တၢ်သ့ဂ့ၤလီၤ. ပသ့ပၢၤဃာ်ဝဲဒၣ် တၢ်သ့ၣ်တဖၣ်လီၤ. တၢ်အဲၣ်ဒိးလဲၤလၢမါတလ့, တၢ်မုၢ်ဒိၣ်သးလ့ၣ်မ့ၣ်အူ, ဖဲန့ၣ်ဒီးလ့ၣ်မ့ၣ်အူ ကမၢကမၣ်တက့ၢ်ဒီး, ဟ့ၣ် တဲဝဲဒၣ်လ့ၣ်မ့ၣ်အူကျဲတဘိတမ့ၢ်လၢပစိၤခါပဖးအီၤဂၤ, တဲမ့ၢ် ကျဲတဘိလီၤ, တဲတအါထီၣ်နီတဘိ, တအါထီၣ်နီတဘိ အိၣ်ဒၣ်တဘိလၢသုစိၤခါသုဖးအီၤဂၤလီၤ. ဟ့ၣ် တၢ်ကမၢကမၣ်အီၤတၢ်တဂီၤပှၤအနံၣ် 70 န့ၣ် အလ့ၣ်မ့ၣ်အူကျဲခါဒ်သိးလၢအပူၤကွံာ်အနံၣ် 70 ပအိၣ်ခါလီၤ. ဒီးလ့ၣ်မ့ၣ်အူဒီးကွၢ်တၢ်တလီၤဆီစ့ၢ်ကီး, လဲၤတုၤလၢမါတလ့ တၢ်မနုၤမးတလီၤဆီ, တဲဝဲဒၣ်အံၤ ဒ်သိးသုဟးထီၣ်အစိၤဆၢကတီၢ်လီၤ. ဖဲမ့ၢ်လၢအဝဲသးခုန့ၣ် အမဲာ်နံၤကမှံထီၣ်လီၤ တဲဒၣ်ဒ်လဲၣ် တဲဝဲဒၣ်ဒ်အံၤ, ယသ့ၣ်နီၣ်ထီၣ်က့ၤလၢအပူၤကွံာ် 70 န့ၣ်, ပဝဲသ့ၣ်တဖၣ်ပသူၣ်တ့ၢ်ဝဲဒၣ် သ့ၣ်ပဟံၣ်သ့ၣ်တဖၣ် လၢပကိယိမးပှဲၤပှဲၤလီၤ. အခဲဒုးသုပၢတၢ်ဂ့ၤထံဒုး ပကိယိမးဒုးကလါဟ့နီၤ. ဖဲန့ၣ်ပှၤဆှၢတဲလဲၣ် တၢ်မနုၤမးတအိၣ်, ပကိယိမးဒီးဟါမၢ်အံၤ, တဲမ့ၢ်ဧါ, ဟ့ၣ် မ့ၢ်စံးဒ်န့ၣ် အနံၣ် 70 တီၢ်ပူၤန့ၣ် သုမၤမလဲၣ်. ပှၤလၢအဆှၢတဲ ပဒုးလီၤပသးလီၤ. ဟ့ၣ် ယဖးတၢ်ဂ့ၢ်ခါဘျီ အိ အဲၣ်လီၤလၢ တနံၤညါအံၤ ယပာ်မူနၤအိၣ် အက့ December ခဲအံၤကပှဲၤဒီး 45 နံၣ်လီၤ. အနံၣ် 45 နံၣ်လၢလီၤ နမၤတၢ်မနုၤလဲၣ်လၢယဂီၢ်, ကစၢ်အိၣ်ဒၣ်ပဒုးလီၤပသးလီၤ. ဒ်အစံးတပျ့ၤဘၣ်နီၤ, တနံၤညါအံၤ ပထံပကီၢ်တဘ့ၣ် အိၣ်ဒၣ်တၢ်ဒုးလီၤလီၤ တၢ်လဲၤထီၣ်လဲၤထီ မၤသးစှၤဝဲဒၣ် လၢနီၢ်သးတပၤအီၤ တနံၤညါအံၤဆိကမိၣ်မ့ၢ်ပမၤအီၤတၢ်မနုၤလဲၣ်, ပသးပှၢ်ဒီးတနံၤတနံၤ, သးပှၢ်ဒီးတလါတလါ ခိၣ်သးဃံဝါဒီးအံၤ မၤအီၤတၢ်မနုၤလဲၣ်, ဒုးဒီးသးအဖၢလီၤ, ဒ်ဂၤတဂ့ၤဒံးဘၣ်နီၤ. ဆိန့ၣ် တနံၤညါအံၤပဝဲသ့ၣ်တဖၣ် ပပာ်သူၣ်ပာ်သးက့ၤ, မ့ၢ်ပမၤတၢ်မနုၤလဲၣ်, ကစၢ်ယွၤပာ်မူပှၤ လၢတၢ်အိၣ်သးခဲအံၤအဖီခိၣ် ပကဂဲၤဆၢထၢၣ်က့ၤ ဒ်ကစၢ်အကလုၢ်ကထါအသိး, တၢ်တကးဒံးမ့ၢ်ဒၣ် ပိာ်သု ပိာ်ယွၤသုကစၢ်အခံ ဒီးပျံၤအီၤ, တၢ်မၤလိလံာ်စီဆှံအဃိန့ၣ် ပကဖးသကိး လံာ်စီဆှံတဒ့, ဖဲလံာ်ယိၤဟၣ်အဆၢဖးဒိၣ် 10 ပကကွၢ်သကိး ဒီးပဖးသကိး, ဒ်မ့ၢ်ဝဲဒၣ် ကစၢ်ကလုၢ်ကထါ အတၢ်ပိာ်ထွဲအသိးန့ၣ် ကဲပကဖးသကိး, ယိၤဟၣ်အဆၢဖးဒိၣ် 10 အဆၢဖိ 4 န့ၣ်တဲလဲၣ် ယိၤဟၣ်အဆၢဖးဒိၣ် 10 အခါတမ့ၢ် 1 ယိၤဟၣ် 2 ယိၤဟၣ်ဘၣ်နီၤ, အခါယိၤဟၣ်ယိယိ, မၤယိၤဟၣ်ယိယိဒီး 1 ယိၤဟၣ် 2 ယိၤဟၣ်သ့, ယိၤဟၣ်အဆၢဖးဒိၣ် 10 အဆၢဖိ 4 တဲလဲၣ်, တုၤအဒုးဟးထီၣ်အသိဒၣ်ဝဲဒီး, လဲၤဝဲလၢညါ, ဒီးသိန့ၣ်ပိာ်ထီၣ်အခံလီၤ. အဂ့ၢ်ဒ်အံၤ, သ့ၣ်ညါအကလုၢ်လီၤ. တနံၤညါအံၤ ပဝဲသ့ၣ်တဖၣ်လၢ ပလဲၤတၢ်တသီတသီန့ၣ် မ့တမ့ၢ်လၢကစၢ်ယွၤလဲၤတၢ်လၢပမဲာ်ညါမး, တနံၤညါအံၤ ပှၤသးစၢ်ဖိဃိးဂၤ, ဒီးဒီးမံဘိပၠၣ်, ဒီးသးကဟးလိာ်ကွဲကွၢ်တၢ်လၢ တၢ်ဖီခိၣ်, ဒီးထီၣ်ဝဲဒၣ် တၢ်တၢ်ဝဲညီန့ၣ် တသ့ၣ်ညါလၢမ့ၢ်တၢ်တၢ်တၢ်လၢခံကတၢၢ်ဘၣ်. အဃိန့ၣ် ပထံၣ်ဘၣ်လၢအဝဲသ့ၣ်ဃီဂၤလဲၣ် မ့ၣ်အူအီၣ်ကွံာ်မ့ၣ်ပိၢ်ပၠးဒီးသံ အိၣ်ထဲပှၤအသးစၢ်ဖိလီၤ. ဒီးတကးဒံးဘၣ် မၤက့ၤပကွၢ်တၢ်ကစီၣ်လီၤ ပှၤကီၢ်ပယီၤဖိလီၤ. လဲၤမၤတၢ်လၢပှၤထံကီၢ်အိၣ်ဒံးတၢ်ခံသီ မၤသံဝဲဒၣ် အဝဲဒၣ် agent တဂၤ ဆိဒီးပထံၣ်ဘၣ်ဝဲဒၣ် တနံၤညါအံၤ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆီၣ်သနံးသ့ၣ်တဖၣ်အံၤ တၢ်တၢ်ဒီးပှၤဆူၣ်ဆူၣ်လီၤ. တစးလီၤဘၣ်. ကအါထီၣ်အါထီၣ်လီၤ. အဃိတနံၤညါအံၤမ့ၢ်နလဲၤတၢ်ဒီးမတၤလဲၣ်, နပိာ်မတၤအခံလဲၣ်လီၤ. မ့မ့ၢ်စီၤဒၤဝံးဒ်ရှဲ စီၤကၤလံယါဟဲလၢကဟဲဒုးတၢ်န့ၣ် ဟဲစ့ၢ်ကီးန့ၣ် အဝဲဒၣ်တဲဒၣ် နဲလၢနဟဲလၢယအိၣ်လၢ ဘီဒီးနးဒီးတၢ်စုကဝဲၤလီၤ. နတၢ်လဲၤခီဖျိအါန့ၢ်ယၤ, နဒိၣ်န့ၢ်ယၤ, နသက်တမ်းအိၣ်န့ၢ်ယၤလီၤ. ဘၣ်ဆၣ်ယဲဒ်ယတဟဲလၢသက်တမ်း, ယဟဲလၢတၢ်သုးမုၢ်ဂီၢ်မုၢ်အယွၤအမံၤလီၤ. တနံၤအံၤမ့တမ့ၢ်လၢနလဲၤတၢ်လၢကစၢ်ယွၤ, မ့တမ့ၢ်လၢနပျဲကစၢ်ယွၤမၤနၢၤတၢ်, နမၤနၢၤတၢ်ကီတၢ်ခဲအံၤတသ့ဘၣ်. အဃိတနံၤအံၤတဘၣ်အိၣ်သူၣ်လီၤပသးလၢတၢ်အိၣ်သးသ့ၣ်တဖၣ်လၢတဂ့ၤ. နကွၢ်တၢ်ကစီၣ်လံတခါဒီးတဂ့ၤ, နကွၢ်တၢ်ကစီၣ်လၢန့ၣ်တခါဒီးနသးလီၤဘှါ. အဃိတနံၤအံၤပှၤလၢတၢ်တဘှံးသးအိၣ်ဒၣ်တဂၤလီၤ. မ့ၢ်ဒၣ်ကစၢ်ယွၤလီၤ. အဃိန့ၣ်ပကွၢ်သကိးလံာ်စီဆှံ ယၡါယၤ 40 အဆၢဖိ 28, ဖဲန့ၣ်သိၣ်လိပဝဲဒ်လဲၣ်, ဟီၣ်ခိၣ်ချၢန့ၣ် ပှၤကိးဂၤဒဲးတၢ်ဘှံးသးလီၤ. ပှၤလၢတၢ်တဘှံးသးအိၣ်ဒၣ်ကစၢ်ယွၤတဂၤလၢအကလုၢ်ကထါတဲပှၤ, ယၡါယၤ 40 အဆၢဖိ ပမ့ၢ်ကွၢ်ဝဲဒၣ် ဖဲ 27, 28 ဖဲန့ၣ်ပထံၣ်ဘၣ်ဝဲဒၣ် ကဲ အတဲကီးဝဲဒ်လဲၣ်, ယွၤအတၢ်အၢၣ်လီၤအိၣ်ဝဲဒၣ်ဒ်လဲၣ်. ခဲ 40 အဆၢဖိ 28 န့ၣ်တဲလဲၣ်, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. 29, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်လီၤ. တနံၤညါအံၤ တၢ်ဂံၢ်တၢ်ဘါ တဟဲလၢနၤဘၣ်, ဟဲဝဲဒၣ်လၢယွၤန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ယံးရမံယၤ 17 မၤကပတံသရၣ်ဒိၣ်ဝါဝါတ့ၢ် သိၣ်လိပှၤဒီးပသုကွၢ်သကိးဝဲဒၣ် ဘၣ်မနုၤအဃိကစၢ်ယွၤတဂၤဒိလီၤဝဲဒၣ် ပှၤလၢအသန့ၤသးလၢယွၤန့ၣ် ဒိလီၤလၢသ့ၣ်ထူၣ်လဲၣ်, ဒိလီၤလၢလၢၢ်ဖိတၢ်ဖိမး. ဖဲန့ၣ်န့ၣ် တၢ်လၢပအဲၣ်ဒိးနၢ်လိတၢ်တခါန့ၣ် တၢ်လၢသ့ၣ်ထူၣ်ကီ, တၢ်လၢသ့ၣ်ထူၣ်န့ၣ် တၢ်ဘၣ်ထွဲဒီးပှၤကညီဘူၣ်န့ၣ်လီၤ. ဘၣ်မနုၤလဲၣ် အဝဲသ့ၣ်ဘၣ်ထံးဒီး oxygen, ပဝဲပဘၣ်သး ဒီးအဝဲသ့ၣ်ဘၣ်လဲၤခီဖျိဒၣ်မနုၤလဲၣ်, ဘၣ်လဲၤတိဖျိဝဲဒၣ်ဟီၣ်ခိၣ်တုၤ အဂံၢ်စဲၤလီၤအသး လၢထံ ပကိးလၢ spring လၢအမ့ၢ်ဒၣ်ထံမူကျိန့ၣ်, သ့ၣ်တထူၣ်ဒ်နကွၢ်လၢအဖီခိၣ်န့ၣ် အထူၣ် ဒီးအလၢ် အဖီအသၣ်န့ၣ်ဖျါ, ဒီးတၢ်မၤဟးဂီၤသ့န့ၣ် မ့ၢ်ဒၣ်တၢ်အဖီခိၣ်အံၤလီၤ. ကဒံကဒါသ့, လီၤဆှံလီၤပျုၢ်သ့, ဘၣ်ဆၣ်သ့ၣ်တထူၣ်လၢအလၢ်သံကစဲာ်ဒီးသၣ်ထီၣ်ထီဘိအတၢ်ခူသူၣ်န့ၣ် မ့ၢ်အဂံၢ်စဲၤလီၤအသးလၢကစၢ်ယွၤလီၤ. တနံၤအံၤဝဲတၢ်ဖျါလၢခိ တၢ်မၤကဒံကဒါသ့လီၤ. ဘၣ်ဆၣ်တနံၤအံၤတၢ်လၢအမၤကဒံကဒါပှၤတသ့န့ၣ် မ့ၢ်ဒၣ်တၢ်အိၣ်သူၣ်လီၤသးလၢ ကစၢ်ယွၤအပူၤ ခီဖျိလၢသ့ၣ်လၢအဆီလီၤသးလၢ ထံအနံၤန့ၣ်လီၤ. အဃိန့ၣ် တနံၤအံၤဟီၣ်ခိၣ်တဘ့ၣ်အံၤဒ်ကမၤကဒံကဒါပှၤအကလုာ်ကလုာ်လီၤ. ဘၣ်ဆၣ်တနံၤအံၤ ပမ့ၢ်ကဒံကဒါလၢအဖီခိၣ်ဒၣ်လဲာ် ဂံၢ် လၢအမ့ၢ်ဝဲဒၣ် တၢ်သူၣ်လီၤသးလၢကစၢ်ယွၤအပူၤဒု တနံၤညါအံၤ ကဘၣ်အိၣ်ဂၢၢ်ကျၢၤဝဲဒၣ်ထီဘိ, အဝဲမ့ၢ်ဂၢၢ်ကျၢၤအထူၣ်ဟဲက့ၤထီၣ်ထီဘိလီၤ. မ့ၢ်ဂၢၢ်ကျၢၤအထူၣ်ဟဲက့ၤထီၣ်ထီဘိန့ၣ်လီၤ. အဃိန့ၣ် ပသ့ၣ်ညါကစၢ်ခရံာ်တဲဝဲဒၣ်, ယမ့ၢ်ကစၢ်တဂၤလၢအလဲၤလၢသုမဲာ်ညါ, ဒ်ပှၤကွၢ်သိ, ဒိလီၤကဒီးပှၤလၢသိ ပှၤလၢသန့ၤသးကစၢ်မုၢ်ကဒိလီၤလၢသ့ၣ်, သ့ၣ်အီၤန့ၣ်ဘၣ်မနုၤလဲၣ်, အဂံၢ်ကဘၣ်အိၣ်စဲၤလီၤသးလၢ ထံမူကျိန့ၣ်လီၤ. သိ, တၢ်လၢသိန့ၣ် အဝဲအတၢ်ဂံၢ်စၢ်ဘါစၢ်အိၣ်အါမံၤအကျါန့ၣ် အဝဲမဲာ်ချံတထံၣ်တၢ်ယံၤဘၣ်. ခံခါတခါအဆူၣ်မံတီၢ်ထီၣ်န့ၣ်ဟးဃၢ, ဒီးအါတက့ၢ်လီၤတဲာ်လၢတၢ်ပူၤအဃိန့ၣ်, ပထံၣ်ဘၣ်ပှၤကွၢ်သိန့ၣ် ကဘၣ်စိာ်ဒၣ်နီၣ်ထိးဘိ, ဒီးနီၣ်ထိးဘိ လန်ဒါန့ၣ် တၢ်ဝ့ၢ် လန်ဒါန့ၣ် ကဘၣ်မၤကဆှဲကဆှီဒၣ်ကျဲမ့ၢ် တၢ်လၢကဟဲမၤတံာ်တာ်အသိးဧါ, တၢ်ဝ့ၢ်အီၤန့ၣ်တၢ်မနုၤလဲၣ်, ပထံၣ်ဘၣ်ဒၣ် အဝဲဒၣ်အသိမံလီၤတဲာ်ဒီးယူာ်ထီၣ်က့ၤဝဲဒၣ် တၢ်လၢအသိန့ၣ် ပှၤဘၣ်လူၤဝဲဒၣ်အဆူၣ်ထီဘိလီၤ, မ့မ့ၢ်ဃၢ, ဒီးအဝဲသ့ၣ်တဖၣ် ပျံၤတၢ်ခဲလၢာ်လီၤ. တုၤဒၣ်လဲာ်ထံမံယွၤန့ၣ် အဝဲသ့ၣ်အိၣ်ဝဲတဘူၣ်ဘၣ်. အဃိပှၤဘၣ်မၤဃာ်န့ၢ်အီၤထံဂၢၢ်ဂၢၢ်ဖိန့ၣ်လီၤ. ဒီးတၢ်လီၤဆီကတၢၢ်တခါဒ်သိး အဝဲသ့ၣ်ညါဝဲဒၣ်အကစၢ်အကလုၢ်, ဒီးအကစၢ်သ့ၣ်ညါအမံၤန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ် ဒိလီၤအသးလၢပှၤကွၢ်သိလၢအလဲၤတၢ်လၢပမဲာ်ညါလီၤ. အဃိတနံၤညါအံၤန့ၣ် နမံမ့ၢ်ဝဲဒၣ်သိ ဒ်သိးယိၤဟၣ်အဆၢဒိၣ် 10 အဆၢဖိ 4 ဒ် တနံၤညါအံၤ နကဘၣ်ပိာ်ဒၣ်ကစၢ်အခံဒ် တနံၤညါအံၤကစၢ်အတၢ်မၤလိာ်အသိးလီၤ. အဃိန့ၣ် ယသ့ၣ်နီၣ်ဖဲက့ၤလၢတီကၠၣ်ဘၣ် သရၣ်ဒိၣ်အဟ့ အဝဲဒၣ်လဲၤဝဲဒၣ်လၢတီကၠၣ်ဘၣ်ဒီး ဖဲန့ၣ်အခါပဒိးတၢ်စဲးဘီးလီၤ. ပအိၣ်နွံတီၤစီၤ ပဒိးစဲးဘီးသ့ကကနးနးလံ. ဘၣ်ဆၣ်ပခီၣ်န့ၣ်တုၤလီၤတသ့တုၤလီၤဖိလီၤ. ဒီးအဝဲဒၣ်ဟဲက့ၤ ဒီးယဟဲက့ၤပိာ်အခံန့ၣ် ယဟဲက့ၤပိာ်အခံတဲလၢလၢပိာ်ယခံလၢတၢ်လီၢ်ခံ ဒီးယတဲမ့ၢ်ဒ် အဘျီပိာ် လဲၤလဲၤလဲၤဒ် တၢ်လၢပှၤကညီန့ၣ် နပိာ်ပှၤအခံန့ၣ် တဘျီဘျီမ့ၢ်မ့ၢ်ခံနပျံၤတၢ်ကွၢ် မ့ၢ်ပျံၤအဘျီ ယလဲၤဒီးကတြဲၤဒီး ယလဲၤဒီး တဲလီၤလၢ ပိာ်လၢတၢ်လီၢ်ခံ ယတဲနၤလဲၤလၢတၢ်လီၢ်ခံ အဘျီယဒိးလၢလီၢ်ခံ ဒိးဒိးဒိး အိၣ်ဟဲက့ၤလၢတၢ်မဲာ်ညါ မ့ၢ်တၢ်မနုၤအသးတခါလဲၣ်နီၤ ဟဲက့ၤလၢတၢ်မဲာ်ညါခံဘျီသၢဘျီလၢအဝဲတဲ ယတဲနၤပိာ်ယခံလၢတၢ်လီၢ်ခံ ယတထံၣ်ဘူးသရၣ်ဒိၣ်အဟ့ၣ်ဃါယၤနီတဘျီ တၢ်တဘျီန့ၣ်ဃါယပျံၤအီၤမ့ၢ်န့ၣ် ယတဲနၤပိာ်ယခံလၢတၢ်လီၢ်ခံ ဘၣ်မနုၤပလဲၤဒံးခံဂၤဒ်သိးသိးဒ်သိးသိးန့ၣ် ကါမံၤဟဲ တၢ်ဂၤမံၤတခါပသးစၢ်ထီၣ်ပသးဒ်လဲၣ် အဃိပိာ်လၢလီၢ်ခံ တဘျီဘျီပလိၣ်တၢ်ဃါဃီ ကပုာ်ကပုာ်ဖိတန့ၢ် ဖဲန့ၣ်ဘျီယတလဲၤလၢအမဲာ်ညါနီတဘျီတုၤလၢလဲၤဒိၣ်ထံယလီၢ်လၢလီၢ်ခံလီၤ တၢ်နခါမွ့ဒၣ်မဲာ်ချံတဲဟးထီၣ်လၢယမဲာ်ချံပူၤန့ၣ် အဃိန့ၣ် တနံၤအံၤကစၢ်ယွၤစ့ၢ်ကီးသးလီဝဲဒၣ် ပကပိာ်အခံဘၣ်မနုၤလဲၣ်ဆိုရင် တနံၤညါအံၤ ပမ့ၢ်လဲၤလၢတၢ်လီၢ်တနီၤနီၤ ပှၤအဆှၢပှၤအိၣ် တဲဝဲဒၣ်ပိာ်ဒၣ်ယခီၣ်လီၢ်လၢယလဲၤန့ၣ်လီၤ. နဘၣ်ပိာ်အခီၣ်လီၢ်လီၤ. ဘၣ်မနုၤလဲၣ်ဆို အဝဲသ့ၣ်ညါကျဲ မ့ၢ်နလဲၤအဂၤဒ်န့ၣ် နခီၣ်နဟဲက့ၤတပာ်ဘူး. အဃိန့ၣ် တၢ်လီၢ်တနီၤနီၤန့ၣ် မ့ၢ်တၢ်တခါလၢ အက့ဟီၣ်ခိၣ်တၢ်ကွၢ်ဆၢၣ်မဲာ်စ့ၢ်ကီး တၢ်လံာ်စီဆှံန့ၣ်တဲဒၣ် မုၣ်ကီၤလံၢ်ဃ့ဂုာ်သုဒဲး ဒီးတဲလံာ်စီဆှံတဲဒီးဒ်လဲၣ်, ဒ်ခ့ယုၢ်ကညီၤရူၢ်အသိးန့ၣ် မုၣ်ကီၤလံၢ်ဃု ပှၤလၢကယူၢ်လီၤဝဲလီၤ. မုၣ်ကီၤလံၢ်အီၤတအိၣ်ဘှံးဘၣ်, နဲနလဲၤအိၣ်အ့စ့တသ့. အဃိတနံၤအံၤန့ၣ် ပဘၣ်ပာ်သူၣ်ပာ်သး, တနံၤညါဟီၣ်ခိၣ်အတၢ်လဲၤန့ၣ် မ့ၢ်တၢ်တခါလၢပကဘၣ်လဲၤတၢ်လၢကစၢ်ယွၤအတၢ်ဆှၢပှၤကျဲအဃိန့ၣ်, ဖဲန့ၣ်ပကမၤလိသကိးပှၤလၢအလဲၤတၢ် လၢအလဲၤတၢ်ဒ်အကစၢ်နဲၣ်အီၤကျဲအကျါန့ၣ်, ပကွၢ်ဖဲခံစီၤပၤအဆၢဖးဒိၣ် 2, ခံစီၤပၤအဆၢဖးဒိၣ် 2 ဖဲန့ၣ် ပမၤလိဝဲတၢ်ဂ့ၢ်တခါအံၤလီၤ. ဘၣ်ဆၣ်ယအဲၣ်ဒိးလၢပကအိၣ်မူထွဲက့ၤ ဒီးတမ့ၢ်ထဲသုဘၣ်, ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ဖိလၢမၤသးခုကစၢ်ယွၤအဂီၢ်န့ၣ် တနံၤအံၤပဘၣ်မူဒၣ်လံာ်စီဆှံတဆၢအံၤလီၤ. တဲဝဲဒၣ်ဒ်လဲၣ်, ခံစီၤပၤအဆၢဖးဒိၣ် 2 အဆၢဖိ 2 န့ၣ်တဲဝဲဒၣ်ဒ်လဲၣ်, ဒီးစီၤအ့လံယၤစံးဘၣ်စီၤအလံၤၡါ, အိၣ်ဒၣ်အကလိၣ်ဖဲအံၤတက့ၢ်. အဂ့ၢ်ဒ်အံၤ, ယွၤမၢယလဲၤဆူဘ့းသ့လးလီၤ. ဒီးစီၤအလံၤၡါစံးဝဲဒၣ်, ယွၤမူဝဲ, ဒီးနသးမူဝဲ, ယတလီၤဖးဘၣ်ဒီးနၤဘၣ်, ဒီးလဲၤလီၤဝဲဆူဘ့းသ့လး. ပိာ်မတၤအခံလဲၣ်, ဝံအ့လံယၤအခံ ကီကီ, ပိာ်ကီကီ. ဒီးတၢ်လၢ ပမ့ၢ်ကွၢ်ကံလံကၤလး ဒီးကဟဲက့ၤဝဲဒၣ်ဆူ ဘ့းသ့လး, တၢ်ဒ့စၢၤတခါအံၤန့ၣ် ကွဲးဒၣ်အိၣ်ဝဲဒၣ် 1354 ကံလိမံၤတၢ်, ဒီးပှၤကွဲးဒၣ်တဂၤတဲဝဲဒၣ်, အဝဲသ့ၣ်ခံဂၤမ့ၢ်ဟးဝဲလၢအခီၣ်န့ၣ် ကဟးဘၣ်ဒၣ်အမံလး 20, စီၤအမံလး 20 ကဘၣ်လဲၤဝဲဒၣ် ဝံအလံၤၡါ ပိာ်ဝဲဒၣ် ဝံအ့လံယၤအခံလီၤ. အဝဲဘၣ်မနုၤပိာ်ဝဲအခံလဲၣ်. သ့ၣ်ညါဝဲဒၣ် ပှၤတဂၤအံၤ လဲၤတၢ်ဒီးယွၤ, အဃိန့ၣ် ဒ်သိးယလဲၤတၢ်ဒီးယွၤကသ့ ပှၤလဲၤတၢ်ဒီးယွၤသ့ၣ်တဖၣ်မ့ၢ်အလဲၤတၢ်ဒ်လဲၣ်. နသးမူ, ယွၤသးမူဝဲဒၣ်ဒီးနၤဒီး နသးမူဝဲ ယတလီၤဖးဒီးနၤဘၣ်. တနံၤညါအံၤ မ့ၢ်တၢ်တခါလၢပဘၣ်မၤလိတၢ်လီၤ. ဖဲန့ၣ်ကစၢ်ယွၤ သကိးထီၣ်ကဒီးဝံအ့လံယၤမူ, ကစၢ်ယွၤ တဲဝဲဒၣ် နဘၣ်လဲၤကဒီးလၢယရံၣ်ဃိ, ပမ့ၢ်ကွၢ်ဝဲဒၣ် ကံလံကၤလး ဒီးယရံၣ်ဃိ အတခါဒုးဘူးတစဲး နာ်က့ ဝံအ့လံယၤ ဖဲအသံကွၢ်ဝဲဒၣ်ဝံအလံၤၡါတဘျီဂ့ၤတဘျီန့ၣ်, ယကပိာ်နခံ, ယကပိာ်နခံတုၤကစၢ်ယွၤကိးထီၣ်နၤလီၤ. ယတလီၤဖးဒီးနၤဘၣ်. လၢခံအဝဲသ့ၣ်ဘၣ်ခီထံလိာ်ယၤ ဘၣ်လဲၤလၢအမဲာ်ညါတဖၣ်န့ၣ်, မုၢ်ကလၢအလီၢ်ခံ လီၢ်ခံဘျီလဲၤလၢအကပၤ, အကပၤပမ့ၢ်ကွၢ်လၢ map မး သုတကွၢ် map ဒ်ယဆိကမိၣ်သုခးမၤတဘၣ် ယဲဒၣ်ယဲကွၢ်ဃာ် map ဒ် အကဲလၢမဲာ်ညါလၢထံကျိယၤဒ့ၣ်တပၤန့ၣ် စီၤဖဲန့ၣ်ကစၢ်မၢအံၤလဲၤလၢယၤဒ့ၣ်, ဖဲန့ၣ်ခီဝဲဒၣ် လဲၤတုၤလၢယၤဒ့ၣ်အနံၤန့ၣ် ပှၤဟဲပိာ်မၤခံအဂၤ 50 န့ၣ်, ဘၣ်ဆၣ်လဲၤတုၤလၢထံကျိယၤဒ့ၣ်ဘျီ, အါတက့ၢ် မၤစၢၤဒၣ်ဝဲအ့လံယၤတၢ်တၢ်, ပဝဲဒ်ပကအိၣ်တ့ၢ်ပာ်စၢၤဖဲနီၤ, ပှၤတၢ်တၢ်ကိးဂၤဒဲးဒီးစီၤအ့လံၡါ ဘၣ်မနုၤအဃိတတၢ်တၢ်လဲၣ်. တနံၤညါအံၤ အဝဲဒၣ်ခီ, ခီဝဲဒၣ်ထံကျိ, လၢဝံအ့လံယၤမၤသ့ၣ်ဖး ဒီးအဝဲပိာ်ဝဲခံလီၤ. ဝံအ့လံယၤတဲအိၣ်တ့ၢ်, တအိၣ်တ့ၢ်ဘၣ်, တၢ်လဲၤဒီးနၤလီၤ. အဂ့ၢ်ဒ်လဲၣ်, ဖဲန့ၣ်ဝံအ့လံယၤသ့ၣ်ညါ ဖီတခါအံၤပိာ်ယခံထံန့ၣ်, မ့ၢ်အသးလီကီတၢ်မနုၤလဲၣ်. သံကွၢ်ဝဲဒၣ် နသးလီကီတၢ်မနုၤလဲၣ်, နပိာ်ပသ့ၣ်ထံ ပဲာ်ပဲာ်ပၢ်ပၢ်, မတၤမးတလဲၤနာ်က့ နလဲၤန့ၣ်တဲဒၣ်, မ်နသးခံဆးလီၤဘၣ်လၢယလိၤတက့ၢ်. ကိုယ်တော်၏ နှစ်ဆသောဝိညာဉ်ကို အကျွန်ုပ်လိုချင်ပါ၏. တနံၤညါအံၤ, ပဝဲသ့ၣ်တဖၣ် ပသးလီမတၤအသးခံဆး ကလီၤလၢပလိၤလဲၣ်. ယသ့ၣ်နီၣ်ထီၣ်က့ၤ လၢသရၣ်မီလ့ ဖဲဟဲအုၣ်သးတဘျီ, ဖဲဖုသရၣ်မူလၢၢ် တချုးသံန့ၣ်သးဃ့အီၤ, အဖု, ဆိၣ်ဂ့ၤယၤ, ဒ်သိးနသးခံဆးကလီၤလၢယလိၤ, တဲဒၣ်မီလ့ မ်နကဲထီၣ်ခီၣ်ဖံးတက့ၢ်. တၢ်သးဃ့အီၤလၢသးခံဆး ဒ်ကဲသးလၢခီၣ်ဖံး, စီၤတၢ်ဘၣ်ဆီၣ်လီၤသးသး, အဃိဖုသရၣ်မူလၢၢ်ဝဲဒၣ်စံးတၢ်တဘျီတဲဒၣ် ပကဘၣ်ကဲသကိး ကပံာ်, တၢ်လၢကပံာ်န့ၣ် ပှၤယီၤဒ်လဲၣ်ဒ်လဲၣ် အဝဲဟဲပြံးထီၣ်တၢ်တၢ်လၢ ပှၤခီၣ်ကဆူၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ဝံအ့လံယၤ အဝဲပာ်ဖျါထီၣ်ဝဲဒၣ် ဝံအ့လံၡါအတၢ်သးလီဖဲန့ၣ်လီၤ. နဃ့တၢ်တခါအံၤဒုးကီ, ဘၣ်ဆၣ် နတၢ်သးစဲဒီးယၤ တုၤကစၢ်ယွၤမ့ၢ်ကိးဒီးယၤ အထံးန့ၣ် နမ့ၢ်ထံၣ်ဒုးနကမၤန့ၣ်လီၤ. ဝံအ့လံၡါ အတၢ်သးစဲဒီးအတၢ်ပိာ်ကစၢ်ခံ တစှၤလီၤ. ဖဲကသ့ၣ်လ့ၣ်ကၤစီၣ်ဒီးဝံအ့လံယၤန့ၣ်, ဒီးတနံၤအံၤပမ့ၢ်တဲဝံအ့လံယၤ စီၤဃနိၣ်သ့ၣ်တဖၣ်အဆၢကတီၢ်သ့ၣ်ညါစ့ၢ်ကီး နဆၢကတီၢ်ဘူးထီၣ်အံၤနီၤ, တၢ်စိာ်ထီၣ်အဆၢကတီၢ်ဘူးထီၣ်လံ. အဃိန့ၣ် တနံၤအံၤတၢ်မၤအသး ကဟဲဝဲဒၣ်က့ၤစူထီၣ်ကလးဖိလၢအကတၢၢ်ဖိအံၤန့ၣ်, ပဝဲသ့ၣ်တဖၣ်ပကမၤသကိးအဂ့ၤကတၢၢ်, ပမ့ၢ်ပာ်လၢတၢ်စိာ်ထီၣ်ဒ်အဂ့ၤကတၢၢ်လီၤသၢ, ပမ့ၢ်အိၣ်တ့ၢ်ဒ်ကဘၣ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်လီၤ. အဃိနအိၣ်ကတဲာ်ကတီၤဃာ်နသးဒ်ဝံအ့လံယၤ, ကစၢ်ယွၤမၢနလဲၤလီၤနလဲၤယၤ, နအိၣ်ကတဲာ်ကတီၤသးဒီးဝံအ့လံၡါယၤ, ကစၢ်ယွၤမၢနလဲၤမ့ၢ်တတဲယၤနာ်က့ ယကပိာ်နခံအဂ့ၢ်ဒ်လဲၣ်. ကစၢ်ယွၤအသးအိၣ်ဒီးနၤအဃိန့ၣ် သးလၢအိၣ်ဒီးနၤမ်ကအိၣ်ဒီးယၤခံဆး, တနံၤညါအံၤ မ့ၢ်တၢ်တခါလီၤ. ဖဲန့ၣ်ဝံအ့လံယၤ အဝဲဒၣ်ပထံၣ်ဘၣ်လၢတၢ်မနုၤလဲၣ်, ဖီတ့ၢ်န့ၢ်ဝဲဒၣ် အယၣ်တခီ ဒီးတ့ၢ်လီၤဝဲဒၣ်လီၤ. သးခံဆးဒ် န့ၢ်ယၤတန့ၢ်ယၤဒ်တဲတဘၣ်, ဘၣ်ဆၣ်တၢ်မၤလၢဝံအ့လံယၤမၤဒီးအဝဲဘၣ်ဆဲးမၤဝဲဒၣ်လီၤ. အဃိပထံၣ်ဘၣ်လၢတၢ်မနုၤလဲၣ်, ဝံအ့လံယၤခီဝဲဒၣ်ထံကျိယၤဒ့ၣ်အသိးန့ၣ်, ဝံအ့လံၡါအဝဲဒၣ်တီၢ်ဝဲဒၣ်ထံ, ဝံအ့လံယၤအကစၢ် အမံၤဒီးပထံၣ်ဘၣ်လၢ အဝဲဒၣ်ခီဝဲဒၣ်ထံသ့န့ၣ်လီၤ. အဝဲလဲၤဃာ်တမျိုးနီၤ, တၢ်စိတၢ်ကမီၤတအိၣ်ဒီး ဘၣ်ဆၣ်တုၤဟဲက့ၤလီၤဘၣ်မနုၤလဲၣ်, ဒ်ဝံအ့လံယၤအသိး, အဝဲဒိးန့ၢ်ဝဲဒၣ် ယွၤအတၢ်စိတၢ်ကမီၤလီၤ. အဃိန့ၣ် တနံၤအံၤပှၤလၢအသးတီဒီးကစၢ်ယွၤ, ပထံၣ်ဘၣ်ဒၣ် ဒိးန့ၢ်ဝဲဒၣ်ကစၢ်ယွၤအတၢ်စိတၢ်ကမီၤန့ၣ်လီၤ. ပကွၢ်ကဒီးဖဲလွံၢ်မိၤၡ့, လွံၢ်မိၤၡ့ပူၤပကထံၣ်ဒီးဖဲလွံၢ်မိၤၡ့အဆၢဖးဒိၣ် 14 ဖဲန့ၣ်, ပကထံၣ်ဘၣ်ဝဲဒၣ်နီၤ ဖဲလွံၢ်မိၤၡ့ အဆၢဖးဒိၣ် 10, ပကထံၣ်ဘၣ်ဝဲဒၣ်လၢလံာ်စီဆှံပူၤ ဖဲပာ်ဖျါဝဲဒၣ်စ့ၢ်ကီး လၢပကဖးသကိးအဂီၢ်န့ၣ်လီၤ. ကဲ ပကဖးသကိးစ့ၢ် တမ့ၢ်ထဲပဖးသကိးဒီးဝံၤဘၣ်မး, မ့ၢ်ဝဲဒၣ်စ့ၢ်ကီး ပဝဲသ့ၣ်တဖၣ် ပကဘၣ်မူထွဲမၤထွဲအဂီၢ်လီၤ. လွံၢ်မိၤၡ့အဆၢဒိၣ် 14 အဆၢဖိ 24, ပကဖးကွၢ် လွံၢ်မိၤၡ့အဆၢဒိၣ် 14 အဆၢဖိ 24 တဲဝဲဒၣ်ဒ်လဲၣ်, ပမ့ၢ်ထံၣ်ပကဖးသကိး မ့မ့ၢ်ယခ့ယပှၤစီၤကၤလံးတဂၤန့ၣ်, မ့ၢ်အအိၣ်ဒီးအသးတမံၤဒၣ်, ဒီးပိာ်ယခံလၢလၢပှဲၤပှဲၤသတးဒီး, ယကဒုးလဲၤနုာ်အီၤဆူကီၢ်ဖဲအလဲၤတၢ်, ဒီးအချံအသၣ်ကန့ၢ်ဘၣ်သါအီၤလီၤ. လံာ်စီဆှံပူၤတဲ, ဧနုတ်သည် ဘုရားသခင်နောက်သို့ လုံးလုံးလျားလျား. တနံၤအံၤ မ့မ့ၢ်အ့နုတ်အလီၢ်, မ့မ့ၢ်ဒၣ် စီၤကၤလံးအလီၢ်, မ့မ့ၢ်ဘၣ်ဖုနမံၤယမံၤကပျီၤထဲလဲၣ်နီၤ. ပထံၣ်ဘၣ်ဒၣ်စီၤကၤလံးတဂၤန့ၣ်, အဝဲအိၣ်ဒီးသးတမံၤဒၣ်လၢအပိာ်ယခံ လၢလၢပှဲၤပှဲၤ. အဃိတနံၤအံၤ ပဝဲသ့ၣ်တဖၣ် ပမ့ၢ်လဲၤပှ့ၤတၢ်ဒီး အမါနီၤ ချိန်ခွင်ပြည့်ပြည့် ချိန်ပေးနီၤ အလ့မခိၣ်န့ၣ်နီၤ ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ် ပလဲၤတၢ်ဒီးကစၢ်ယွၤဒ်လဲၣ်, လဲၤယံာ်သးခိၣ်ဧါ, မ့မ့ၢ်လဲၤဒ်စီၤကၤလံၤဧါ. အဃိန့ၣ် ကစၢ်ယွၤသးလီဝဲဒၣ် တနံၤညါအံၤ တဲဝဲဒၣ်လိၤလိၤရှဲရှဲဖိလီၤ. ယသးလီဝဲဒၣ် ယဖိယလံၤသ့ၣ်တဖၣ် ကမ့ၢ်ဖိသ့ၣ်တဖၣ်လၢပိာ်ယခံ ဒီးပျံၤယၤန့ၣ်လီၤ. အဃိအံၤမ့ၢ်တၢ်ဂ့ၢ်တၢတခါ လၢတနံၤညါအံၤ မ့ၢ်တၢ်လၢကစၢ်ယွၤအကလုၢ်ကထါလီၤ. အဃိပဝဲဘျၢထံခရံာ်ဖိန့ၣ် ခရံာ်ဖိတၢ်စူၢ်တၢ်နာ်အိၣ်ယဲၢ်ထံၣ်ဘၣ်. တၢတထံၣ်တဲဝဲဒၣ်ဒ်လဲၣ်, ဘျၢထံခရံာ်ဖိန့ၣ်နာ်ဝဲလၢ လံာ်စီဆှံန့ၣ်မ့ၢ် ယွၤအကလုၢ်, မ့မ့ၢ်စံးဒ်တၢ်အံၤ တမ့ၢ်ယကလုၢ်ဘၣ်, မ့ၢ်ဒၣ်ကစၢ်ယွၤ ဒုးသ့ၣ်နီၣ်ထီၣ်က့ၤပှၤ, ယတဲသု ပိာ်ယခံ, တၢ်အိၣ်သးဒ်လဲၣ်ဒ်လဲၣ်ဂ့ၤ, သုကမ့ၢ်မဆါခ့ခါစီၤကၤလံၤ, သုကမ့ၢ်မဆါခ့ခါစီၤအလံၤၡါ, လၢလဲၤတၢ်ဒီးယၤလၢလၢပှဲၤပှဲၤလၢ တၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. တၢ်ဂ့ၢ်ခံခါတခါလၢဖဲပထံၣ်ဘၣ်ဝဲဒၣ်န့ၣ် တဲဝဲဒၣ်ဒ်လဲၣ်, ဒိကနၣ်အကလုၢ်ကထါ ဖဲပကထံၣ်ဘၣ် တိၢ်န့ၢ်အတၢ်မၤလိာ်, ဒီး တိၢ်န့ၢ်အတၢ်မၤလိာ် ဒီးဒိကနၣ်အကလုၢ်ကထါ ဖဲန့ၣ်ပာ်ဖျါဝဲဒၣ် obey him and keep his commands, obey him and keep his command. စီၤဖဲန့ၣ် တၢ်လၢကစၢ်ယွၤသးလီဝဲဒၣ် လၢအဖိအလံၤသ့ၣ်တဖၣ် လဲၤတၢ်ဒီးအီၤ လၢတၢ်ပိာ်အခံ တကးဒံးဘၣ် ကသ့ပၢၤဃာ် ယွၤအတၢ်မၤလိာ်န့ၣ်လီၤ. ကသ့ပၢၤဃာ် ယွၤအတၢ်မၤလိာ်လီၤ. အဃိန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ပကဖးသကိး ဒီးလံာ်စီဆှံတဆၢအံၤ ပဒုးသ့ၣ်နီၣ်လိာ်ပသးတဘျီဘၣ်တဘျီ, ပကွၢ်သကိး ယံးရမံယၤ အဆၢဖးဒိၣ် 35, အမ့ၢ်တၢ်ဂ့ၢ်တခါလၢပဘၣ်မၤသ့ၣ်နီၣ်ထီၣ်က့ၤပသးလီၤ. အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤအကလုၢ်ကထါအိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဖဲတကဒိကနၣ်ကစၢ်ယွၤအကလုၢ် ဝံတဲဒီးတကနၣ်, တၢ်ဘူၣ်တၢ်ဘါခိၣ်နၢ်တဲဒီးတကနၣ်န့ၣ် ဖဲန့ၣ် ဝံယံးရမံယၤန့ၣ် ကစၢ်ယွၤမၢအလဲၤပျဲ 35 အဆၢဖိ 2 တဲဝဲဒၣ်ဒ်လဲၣ်, လဲၤဆူပှၤရ့ကးဖိအဟံၣ်ပူၤ, ဒီးကတိၤတၢ်ဒီးအီၤ, ဒီးဒုးဟဲအီၤဆူယွၤအဟံၣ်အဒၢးတဖျၢၣ်အပူၤ, ဒီးဟ့ၣ်အီၤလၢစပံးထံတက့ၢ်. ကဲ ဝံယံးရမံယၤ လဲၤ လၢပှၤလုၢ်တၢ်အဒိၣ်အဒူၣ်ဖိထၢဖိ လီၤဆီဒၣ်တၢ် လၢအမ့ၢ်ဝဲဒၣ် ပကထံၣ်ဘၣ်ဝဲဒၣ်ဖဲအံၤ လၢအမ့ၢ်ဒၣ်စီၤရ့ကးအဒူၣ်ဖိထၢဖိသ့ၣ်တဖၣ်န့ၣ်တက့ၢ်. စီၤမ့ၢ်ဝဲဒၣ်စီၤယိၤနဒၣ် စီၤယိၤနဒၣ်အဒူၣ်ဖိထၢဖိ, စီၤယိၤနဒၣ်ဒ်တအိၣ်လၢၤဘၣ်. စီၤရ့ကးစ့ၢ်ကီးသံလံ. ဘၣ်ဆၣ်ပှၤတဖုန့ၣ် အဖိဒိကနၣ်အကလုၢ်, အဖိဒိကနၣ်အကလုၢ်. ဖဲန့ၣ်ဝံယံးရမံယၤန့ၣ် အဝဲလဲၤဒ်ကစၢ်ယွၤမၢအီၤအသိး ပာ်လီၤဝဲဒၣ်စပံးထံ, ဒီးတမ့ၢ်ထဲကိးဝဲဒၣ်ဒူၣ်ဖိထၢဖိတဒူၣ်ဘၣ်. ဒူၣ်ဖိထၢဖိအဂၤလၢပာ်, ဖဲန့ၣ်ပာ်လီၤန့ၢ်ဝဲဒၣ်စပံးထံ အိၣ် အယံာ်သုတၢ်ပျဲလီၤအိၣ်. ဖဲပကထံၣ်ဘၣ်ဝဲဒၣ်တၢ်မနုၤလဲၣ်, အဆၢဖိ 6 န့ၣ်တဲလဲၣ်, အဆၢဖိ 6 တဲလဲၣ်, ဒီးအဝဲသ့ၣ်တဖၣ်န့ၣ်စံးဝဲဒၣ်, ပတအီဘၣ်စပံးထံဘၣ်. အဂ့ၢ်ဒ်အံၤ, ပပၢ်စီၤရ့ကးအဖိခွါ စီၤယိၤနဒၣ်မၤလိာ်ပှၤဒီးစံးဝဲဒၣ်, သုတအီစပံးထံတဂ့ၤ, သုဝဲဒီးသုဖိခွါတဖၣ် လီၤထူလီၤယိာ်အီၤတဂ့ၤ. ပှၤတဖုအတၢ်ဒိကနၣ်တခါ မ့ၢ်တဲမျးကယၤပှဲၤပှဲၤလီၤ လၢတၢ်မူထွဲကစၢ်အကလုၢ်ကထါ. အဃိပထီၣ်ဆိခါန့ၣ် ပနၢ်ဟူဝဲဒၣ်လၢမိၢ်ပံၤတကပၤလီၤ. ပသရၣ်တဂၤတဲဝဲဒၣ်ဒ်အံၤ, ပှၤကညီဖိတဂၤန့ၣ် ဝဲဒၣ်ပီထီၣ်အသးဒီးကလုာ်ဂၤတဂၤ, ဒီးပှၤကညီဖိတဂၤအိၣ်ဒၣ်, ဒီးကလုာ်ဂၤတဂၤန့ၣ် ပိာ်ပှၤကညီဖိခံဒီးအိၣ်ဃုာ်တၢ်လီၤ. ဖဲန့ၣ်အမိၢ်တဲအီၤဒ်အံၤ, ဖိခွါ, နဆိကမိၣ်လီၤနသးလၢပှၤကညီအဃိ နအိၣ်သံနၤ, တၢ်လၢသံန့ၣ် တမ့ၢ်လၢပပှၤကလုာ်အဂီၢ်ဘၣ်. ဟံၣ်အဝဲတဲတဂၤလီၤသးဆါ, အခီပညီသံန့ၣ်မ့ၢ်တၢ်လၢပှၤကညီကလုာ်အဂီၢ်ဧါ, မ့ၢ်စံးဒ်န့ၣ်န့ၣ်, အဃိန့ၣ်တဲနဆိကမိၣ်လီၤနသးလၢ နမ့ၢ်ပှၤကညီအကလုာ်လၢနဘၣ်အိၣ်သံဧါ. ဆိတနံၤအံၤ, မ့မ့ၢ်စီၤရ့ကၤအဒူၣ်ဖိထၢဖိဒ်ရှဲ, မ့ၢ်ပှၤသ့ၣ်တဖၣ်လၢတၢ်မနုၤလဲၣ်, ဒိကနၣ်တၢ်ထီၣ်ဘးဒိၣ်မး လၢအတၢ်မူထွဲမၤထွဲလီၤ. အဃိန့ၣ် ပကကွၢ်ဖဲ ယိၤၡူ, ယိၤၡူ, ကွၢ်ဖဲလံာ်စီဆှံတၢ်ဘၣ်ထွဲ ပကဖးသကိးလံာ်ယိၤၡူ ယိၤၡူ ဖဲန့ၣ်ပကထံၣ် ယိၤၡူအဆၢဖးဒိၣ် 22 လီၤ. ပဖးသကိးလံတၢ်မၤလၢလံာ်စီဆှံအသိးန့ၣ်, ယိၤၡူအဆၢဖးဒိၣ် 22, အဆၢဖိ 22 ပတိၢ်န့ၢ်အီၤညီမီၢ်န့ၣ် 22 ခံခါလၢာ်, ယိၤၡူ 22 အဆၢဖိ 22 ကတဲဝဲဒၣ်ဒ်လဲၣ် ယွၤကစၢ်တဖၣ် အကစၢ်န့ၣ် သ့ၣ်ညါဝဲ, ဒီးအံၣ်စရ့လးကသ့ၣ်ညါဝဲလီၤ. မ့မ့ၢ်တၢ်ပူထီၣ်ဒီးတၢ်မၤကမၣ်ဘၣ်ယွၤဒီး, အုၣ်က့ၤခီၣ်က့ၤပှၤလၢမုၢ်မဆါတနံၤတဂ့ၤ. ကစၢ်ယွၤဧၢ, တၢ်ပူထီၣ်ကိးအကလုာ်ကလုာ်, ဘၣ်ဆၣ်မ့မ့ၢ်တၢ်ပူထီၣ်ကစၢ်ယွၤလၢ တၢ်တဘူၣ်ထီၣ်ဘါထီၣ်နၤတခါအံၤဒ်တဘၣ်မၤစၢၤပှၤတဂ့ၤ. အဂ့ၢ်ဒ်လဲၣ်မ့ၢ်လၢ ပပှၤကလုာ်တဘူၣ်ထီၣ်ဘါထီၣ်နၤ. အဃိန့ၣ် စီၤယိၤၡူန့ၣ် မၤလိာ်ဝဲဒၣ် အပှၤဂီၢ်မုၢ် လီၤဆီဒၣ်တၢ် ဖဲစီၤမိၤၡ့ပၢတၢ်အစိၤန့ၣ်, စီၤမိၤၡ့ဆှၢအစိၤန့ၣ် လၢထံကျိယၤဒ့ၣ်လံတပၤန့ၣ် ပှၤအံၣ်စရ့လးဖိခံဒူၣ်တဝာ် အဝဲသ့ၣ်ဃ့ဝဲဒၣ်အတၢ်န့ၢ်သါန့ၣ် ပမ့ၢ်ကွၢ်ဖဲ 22 ဆၢဖိ 1 န့ၣ်ဖျါ ဃ့ဝဲဒၣ်, စီၤမိၤၡ့ဧၢ, ဘၣ်အံၤလၢပဆၣ်ဖိကီၢ်ဖိအဂီၢ်, လၢပဖိပလံၤအဂီၢ် တၢ်လီၢ်တခါအံၤ လီၤလိၣ်လီၤလံ. အဃိတၢ်လၢကစၢ်ယွၤန့ၣ် အဲၣ်ဒိးဆှၢနၤတုၤလၢကီၢ်တၢ်စံးပာ်, ဘုရားပို့ချင်တာက ဘုရားသခင်ကတိပြုထားသောပြည်အထိပါ. ဘၣ်ဆၣ်ပှၤတနီၤနီၤ တတုၤဒံးဘၣ်မနုၤလဲၣ်, တအဲၣ်ဒိးလဲၤဝဲဘၣ်. ဆိဒီးထံကျိယၤဒ့ၣ်လံတပၤန့ၣ် အဝဲသ့ၣ်ဃ့တၢ်န့ၢ်သါ, ဒီးပမ့ၢ်တဲ စီၤမိၤၡ့ဟ့ၣ်တ့ၢ်အီၤလီၤ. ဘၣ်ဆၣ်တတုၤဒံးလၢကီၢ်တၢ်စံးပာ်ဘၣ်. ဆူန့ၣ်မတၤဃ့လဲၣ်, ဖဲန့ၣ်ပှၤရူၤဘ့ၣ်ဖိ, ဒီးပှၤကးဖိ, ပှၤမနၤၡ့ဖိတဝာ်န့ၣ် အဝဲသ့ၣ်အိၣ်ဝဲဒၣ်လၢထံကျိယၤဒ့ၣ်လံတပၤ မ့မ့ၢ်ပှၤခွံဒူၣ်တဝာ်, အဝဲသ့ၣ်တဖၣ် လဲၤအိၣ်ဝဲလၢစီၤယိၤၡူဆှၢအီၤ, ဒီးပှၤခံဒူၣ်တဝာ်အံၤပိာ်အခံ လဲၤဒုးစၢၤတၢ်လီၤ. ဖဲတၢ်ဒုးဝံၤလံ, ဒီးအဝဲသ့ၣ်တဖၣ်ဒိးန့ၢ်ဝဲဒၣ်တၢ်န့ၢ်သါလၢကစၢ်ယွၤဟ့ၣ်လီၤဝံၤလံန့ၣ် တဲအဝဲပကက့ၤ. ဖဲန့ၣ်စီၤယိၤၡူမၢလီၤလၢတၢ်မနုၤလဲၣ်, စီၤယိၤၡူမၢလီၤတခါလီၤ. တဲဒၣ်မနုၤလဲၣ်, သးပ့ၤနီၣ်ကစၢ်ယွၤတဂ့ၤနီၤ. အဃိန့ၣ် ပကကွၢ်သကိးလံာ်စီဆှံ, ဖဲပကထံၣ်အီၤတဘျုးဆၢလၢယကဒုးသ့ၣ်နီၣ်ထီၣ်က့ၤ တၢ်ညါပှဲၤကစၢ်ပှၤဂီၢ်မုၢ်သ့ၣ်တဖၣ် လၢပကပာ်သူၣ်ပာ်သး လၢလံာ်စီဆှံအတၢ်ဒုးပလီၢ်ပှၤန့ၣ် ကိးဝဲဒၣ်တဘျုးဆၢလၢတၢ်ညါအံၤ ပကဖးသကိးအီၤ. ကဲ, အဆိကတၢၢ်တဆၢ ကွၢ်, ယဲၢ်မိၤၡ့ အဆၢဖးဒိၣ် 4 အဆၢဖိ 23 တဲဝဲဒၣ်ဒ်လဲၣ်. ယဲၢ်မိၤၡ့ အဆၢဖးဒိၣ် 4 အဆၢဖိ 23 ဖဲန့ၣ်တဲဝဲဒၣ်ဒ်လဲၣ်. ဟဲပလီၢ်နသး, ဒ်သိးသုသုတသးပ့ၤနီၣ် ယွၤသုကစၢ်အတၢ်အၢၣ်လီၤအီလီၤ လၢအအိၣ်လီၤ အအၢၣ်လီၤအီလီၤဒီးသုတဂ့ၤ, ဒီးသုသုတတ့တၢ်ဂီၤစိးပျၢ်အသး လီၤဂာ်တၢ်တမံၤမံၤ လၢယွၤနကစၢ်တြီနမၤအီၤန့ၣ်တဂ့ၤ. ကဲပကဖးသကိး, မုၢ်ကဖးန့ၣ်မးနီၢ်ဃာ်, ဖးအသီတဆၢ, ဖဲပကထံၣ်ဘၣ်ဝဲဒၣ် ယဲၢ်မိၤၡ့အဆၢဒိၣ် 4 အဆၢဖိ 15 ဒီးတုၤလၢ 18 န့ၣ်တဲလဲၣ်. ပလီၢ်သုသးလီၤတံၢ်လီၤဆဲးတက့ၢ်. အိၣ်ထဲပလီၢ်သုသးလီၤ. တဲဖဲန့ၣ်တဲလဲၣ်, အဂ့ၢ်ဒ်အံၤ, မုၢ်တနံၤလၢယွၤကတိၤတၢ်ဒီးသု လၢဃိရ့ၣ်အလိၤ, လၢမ့ၣ်အူအကျါန့ၣ်, သုတထံၣ်ဘၣ်အက့ၢ်အဂီၤနီတမံၤဘၣ်. သုကမၤဘၣ်အၢဘၣ်ဖုးသုသး, ဒီးပိာ်ခွါအဂီၤမ့ၢ်ဂ့ၤ, ပိာ်မုၣ်အဂီၤမ့ၢ်ဂ့ၤ, ဆၣ်ဖိကီၢ်ဖိလၢဟီၣ်ခိၣ်ချၢအဂီၤမ့ၢ်ဂ့ၤ, စိာ်ဖိလံာ်ဖိလၢအယူၢ်လၢမူကပိာ်လိၤတမံၤမံၤအဂီၢ်မ့ၢ်ဂ့ၤ, တၢ်စွါလၢဟီၣ်ခိၣ်အဖီခိၣ်တမံၤမံၤအဂီၢ်မ့ၢ်ဂ့ၤ, ဒ့ဧိၤညၣ်ဧိၤလၢအအိၣ်လၢထံကျါ လၢဟီၣ်ခိၣ်အဖီလာ်တမံၤမံၤအဂီၢ်မ့ၢ်ဂ့ၤ, သုကမၤဘၣ်ဖုးတၢ်ဂီၤစိးပျၢ်အသး လီၤဂာ်တၢ်တမံၤမံၤန့ၣ်လီၤ. မတၤမးတထံၣ်ဘူးကစၢ်ယွၤဘၣ်. ဘၣ်ဆၣ်လၢကစၢ်ယွၤအလီၢ်န့ၣ် လၢသုဖီခိၣ်န့ၣ်, ပိာ်ခွါအဂီၢ်မ့ၢ်ဂ့ၤ, ပိာ်မုၣ်အဂီၢ်မ့ၢ်ဂ့ၤ, ဆၣ်ဖိကီၢ်ဖိအဂီၢ်မ့ၢ်ဂ့ၤန့ၣ်, သုတဘၣ်ပာ်ထီၣ်လၢသုလိၤဘၣ်. အဃိပမ့ၢ်တဲဒ်ဒီး ဒီးသရၣ်မုၣ်မူလ့, အဝဲအါတက့ၢ် မ့ၢ်ဟ့ၣ်တၢ်ဒိတဲာ်လီၤန့ၣ် ပတသးပ့ၤနီၣ်အကီ, ယသ့ၣ်နီၣ်ထီၣ်က့ၤ, တဘျီတဲဝဲဒၣ် ပိာ်ခွါတဂၤအဲၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အမံၤလၢယမ့ၢ် သုကနၢ်ဟူမး ပှၤတနီၤနီၤတမ့ၢ်ကသါပ့ၤနီၣ်ဒံး, လီၤဘၣ်ထိၣ်ကွၢ်လၢအသးနါပှၢ်ဒ်သိးပှၤကွၢ်ဒီးကထံၣ်မ့ၢ်အကါဆိကဲး, မရှိမဖြစ် ယမ့ၢ် တၢ်အဲၣ်ဝဲန့ၣ် တၢ်ပိာ်မုၣ်န့ၣ် မ့ၢ်ထံၣ်သဘောကျ, ဘၣ်ဆၣ်ယမ့ၢ်အီၤဒ်မ့ၢ်ကစၢ်ယွၤန့ၣ်, ယမ့ၢ်တၢ်ပာ်တ့ၢ်အီၤဘျီ အသးဒိၣ်ပသ့တၢ်ဘျီဖဲန့ၣ်ဘျီန့ၣ်, တၢ်ထီဘၣ်လၢအတၢ်မရှိမဖြစ် ယမ့ၢ်ကကွၢ်ဝဲတလိၣ်နီတစဲး, ဒီးယမ့ၢ်ဘျီဘၣ်ဖျဲးဒ်လဲၣ်, နကဖျဲးစိာ်တဂ့ၤဘၣ်, လၢခံယမ့ၢ်အလီၢ်ပၢန့ၣ်ထးစဲးဒုဘျီကဲ, မရှိမဖြစ် ထမင်း ကိးညါဒံး, ပှၤအသီတဂၤတအိၣ်အဃိ မ့မ့ၢ်ကမၤအါထီၣ်ဒံးတၢ်မနုၤလဲၣ်, ဆိဒီးန့ၣ်, ဖဲတနံၤအံၤကစၢ်ယွၤစ့ၢ်ကီး မရှိမဖြစ် ဘုရား ဘၣ်ဆၣ်လၢကစၢ်ယွၤအလီၢ်န့ၣ် တၢ်ဂၤမ့ၢ်ဟဲနုာ်လီၤ, လၢကစၢ်ယွၤအလီၢ်န့ၣ် တနံၤအံၤကစၢ်ယွၤတဲပလီၢ်သုသး, ပာ်သူၣ်ပာ်သး, တၢ်သ့ၣ်တဖၣ်အံၤ သုတမ့ၢ်အိၣ်လၢယမဲာ်ညါတဂ့ၤ, တနံၤအံၤ သုကဘၣ်ပလီၢ်သုသး, လၢသုဘၣ်မၤထွဲကစၢ်ယွၤအကလုၢ်ကထါ, လၢတနံၤအံၤကစၢ်ယွၤမၤလိာ်ပှၤန့ၣ်လီၤ. အဃိန့ၣ် တနံၤအံၤပကစၢ်ယွၤ အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးလၢတနံၤအံၤပဘၣ်ဒိကနၣ်, ဒိကနၣ်မးတကးဒံးဘၣ် တိၢ်န့ၢ်အဝဲဒၣ်အတၢ်အၢၣ်လီၤအီလီၤဒ်စီၤရ့ကၤ ဒူၣ်ဖိထၢဖိသ့ၣ်တဖၣ် အတၢ်သးတီဒီးအဖုဖံသ့ၣ်တဖၣ်အသိးန့ၣ် တနံၤအံၤပကမ့ၢ်သကိး နီၢ်ရ့ကၤ, စီၤရ့ကၤ, လၢတၢ်မနုၤလဲၣ်, အသးတီဒီးဖံဖုသ့ၣ်တဖၣ် အတၢ်မၤလိာ်အီၤန့ၣ်တက့ၢ်. အအံၤမ့ၢ်တၢ်ဂ့ၢ်ခံထံၣ်တထံၣ်, ကဲသၢထံၣ်တထံၣ်အကတၢၢ်တထံၣ်န့ၣ်တဲဝဲဒၣ်ဒ်လဲၣ်, ဒီးသုဘၣ်မၤအတၢ်, ဒီးစဲဘူးဒီးအီၤလီၤ. ပမ့ၢ်ကွၢ်လၢကလီၤဝါလံာ်စီဆှံတဲဝဲဒၣ်ဒ်လဲၣ်, worship him, faithful to him. ဘူၣ်ထီၣ်ဘါထီၣ်ထဲယွၤတဂၤဒီး အိၣ်ဒီးတၢ်သးတီဒီးတုၤလၢတၢ်သးလၢခံကတၢၢ်တက့ၢ်. တနံၤညါအံၤ ပမ့ၢ်ကွၢ်လံာ်စီဆှံပူၤန့ၣ်, ကွၢ်ဖဲလံာ်ဒၤနံးယ့လးန့ၣ် တၢ်တခါအံၤမ့ၢ်တၢ်တခါလၢ ပနၢ်ဟူအီၤညီနုၢ်ပရူးအလိၣ်ဘၣ်န့ၣ် ဘၣ်ဆၣ်တနံၤအံၤအရေးကြီးလၢပကမၤထွဲအီၤနီၤ. လံာ်ဒၤနံးယ့လး ပကကွၢ်ဝဲဒၣ်ဖဲလံာ်ဒၤနံးယ့လး အဆၢဖးဒိၣ် 3 ကဲ 27, ဒၤနံးယ့လးအဆၢဖးဒိၣ် 3 အဆၢဖိ 27 န့ၣ် တဲဒ်လဲၣ်. ဒီးပဒိၣ်ဖးဒိၣ်, ဒီးပဒိၣ်ပပှၢ်, ပှၤပၢၤတၢ်ဖိ, ဒီးစီၤပၤအပှၤကူၣ်လိာ်အသး, အိၣ်ဖှိၣ်ရိဖှိၣ်ဝဲ, ဒီးကွၢ်ပှၤကညီတဖၣ်အံၤ လၢမ့ၣ်အူအစိကမီၤတအိၣ်ဘၣ်လၢအနီၢ်ခိအဖီခိၣ်, ဒီးအခိၣ်သူတကိၢ်ဃိးဘၣ်နီတဘိဘၣ်, ဒီးတၢ်ဖျီၣ်ခံအိၣ်ဒၣ်အတၢ်, ဒီးမ့ၣ်အူအနၢတဘၣ်ဘၣ်အီၤဘၣ်. မတၤကွၢ်လဲၣ်. ပှၤခဲလၢာ်ကွၢ်ဝဲဒၣ် ပှၤသၢဂၤအံၤ ပှၤလွံၢ်ဂၤမ့ၢ်အိၣ်ဃုာ်ဒီးပကစၢ်ခရံာ်, ပှၤလွံၢ်ဂၤအံၤန့ၣ် ကွၢ်ဝဲဒၣ်တဲဒၣ်မနုၤလဲၣ်, ဟံၣ်, ပှၤတဖုန့ၣ် မ့ၣ်အူဖီခိၣ်အစိကမီၤတအိၣ်လၢအဖီခိၣ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤအစိကမီၤဒိၣ်ဘၢအီၤအဃိန့ၣ်လီၤ. တနံၤအံၤတၢ်စိတၢ်ကမီၤ လၢအမ့ၢ်ဝဲဒၣ်ကစၢ်ယွၤ တုၤနသးတီဒီးအီၤတုၤတၢ်သးလၢခံန့ၣ် ဖဲန့ၣ်အဝဲသ့ၣ်န့ၣ် နာ်ကစၢ်ယွၤနီၤ. ဘၣ်ဆၣ်ထူၣ်ဖျဲးဒီးတၢ်မၤကွၢ်တထူၣ်ဖျဲးဘၣ်. အဃိတနံၤအံၤပဝဲသ့ၣ်တဖၣ်ပမ့ၢ်ပှၤခရံာ်ဖိ တဘၣ်ဆိကမိၣ်လၢနကထူၣ်ဖျဲးဒီး တၢ်ဆီၣ်သနံးသ့ၣ်တဖၣ်တဂ့ၤ. တၢ်ကတိၤလၢအဝဲသ့ၣ်လၢလီၢ်ခံကတၢၢ်ကတိၤတ့ၢ်ဝဲ 17, ဒၤနံးယ့လးအဆၢဖးဒိၣ် 3 အဆၢဖိ 17 န့ၣ်တဲလဲၣ်, ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် ဖဲလံာ်စီဆှံတဲပမၤအတၢ်ကွၢ်, ဘၣ်ဆၣ်မ့ၢ်ကွၢ်လၢလံာ်စီဆှံ အခီပညီတဲ ကစၢ်လၢပဘါအီၤတဂၤန့ၣ်, ယဲပကစၢ်လၢပဘါအီၤတဂၤန့ၣ် မၤပူၤမၤဖျဲးပှၤ, ဒီးမ့ၣ်အူက့ၤအဖၣ်ကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. အန့ၣ်မ့ၢ်ဝဲဒၣ်တၢ်တခါ လၢအဝဲသ့ၣ်နာ်ဝဲဒၣ် ခံခါတခါ ပရူးန့ၣ် ကစၢ်ထါစံးထီၣ်ပတြၢၤ 23 တမ့ၢ်, ယွၤမ့ၢ်ပှၤကွၢ်သိတၢ်တမုာ်န့ၢ်ဘၣ်သးလၢတၢ်နီတမံၤဘၣ်, ဆူမီၤဒုးကိးလီၤယၤလၢ အီၣ်စီၤလၢ်လီၤလၢအပူၤ ဆှၢယၤလၢ မၤက့ၤသးဆှၢလၢကျဲတီလိၤတဖၣ်အပူၤ လၢအမံၤအဃိလီၤ. ဖဲန့ၣ်ဘျီတၢ်မနုၤလဲၣ်, တုၤ ယတလဲၤဘၣ်မ့ၢ်ယလဲၤဘၣ်လီၤ. ယလဲၤဘၣ် ပမ့ၢ်ကွၢ်လၢလံာ်စီဆှံကိး if အကယ်၍ ဟဲ နတလဲၤဘၣ်တမ့ၢ်ဘၣ် နကလဲၤဘၣ်. ဖဲအဝဲတဲလဲၣ်, စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်. အခီပညီ ပတဘါနကစၢ်တဂၤလၢနတ့ဘၣ်, ဒီးပတဘါနတၢ်ဂီၤထူလၢနပာ်အီၤန့ၣ်တက့ၢ်. အဝဲသ့ၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးန့ၣ်လီၤ. အဃိန့ၣ် ပမ့ၢ်ကွၢ်က့ၤတၢ်စံၣ်စိၤတဲစိၤသ့ၣ်တဖၣ်အကျါ ဖဲဒုတိယကဘၣ်ဆ့ၣ်န့ၣ် လၢကီၢ် Vietnam န့ၣ် တၢ်ဂ့ၢ်တခါအံၤစ့ၢ်ကီး ပတဲပူတဘျီတဘျီ တဲဝဲဒၣ် ဖဲန့ၣ်အခါန့ၣ် ခရံာ်တၢ်အိၣ်ဖှိၣ်တဖုန့ၣ် တၢ်အိၣ်ဖှိၣ်သရၣ်တဂၤန့ၣ် ဖိဟဲဝဲဒၣ်လၢအအိၣ် တဲနတၢ်အိၣ်ဖှိၣ်ဖိအိၣ်ပှဲၤကယၤလဲၣ်, အိၣ် 100, ယဟဲထံၣ်အီၤသ့အသ့, သ့လၢဒ်လဲၣ်ဆၢကတီၢ်လၢ အီၣ်ဘူၣ်ဆၢကတီၢ်စိာ်, အဃိတနံၤသုတမ့ၢ်အီၣ်ဘူၣ်မးစိာ်တဂ့ၤ, လၢ down pray နာ်က့ဂၤမလဲၣ် ကဘၣ်စိာ် လၢမုၢ်သၢနံၤတၢ်ဘါန့ၣ်ဂၤမလဲၣ်, ကဘၣ်စိာ် တၢ်လၢခရံာ်တၢ်အိၣ်ဖှိၣ်တဖုလၢအမူထီၣ်န့ၣ် နဟဲကွၢ်လၢ down pray သဘောပေါက်မး, နဟဲကွၢ် down pray သဘောပေါက်, ယမိၢ်ဖဲန့ၣ်အခါ ပဝဲပတဘါဒံး down pray ဘၣ်, တဲဒၣ်သးက့ၤလၢဟီၣ်ကတၢၢ် ဟီၣ်ခီ 4 နၣ်ရံၣ်န့ၣ် တၢ်အိၣ်ဖှိၣ်သရၣ်ဒိၣ်ထီၣ်ဒွဲလဲၣ်န့ၣ်, ပှၤဟဲစိာ်ဒီးမံကွဲၤတဂၤတဖျၢၣ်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 , ဘျီန့ၣ် ပှၤဟဲဘါပသ့ၣ်ယွၤန့ၣ် ပှဲၤလၢတၢ်ဘါယွၤကၠိ, မ့ၢ်ဘျီပှၤလဲၤလၢပှၤသူၣ်တၢ်အလီၢ်, အဝဲသ့ၣ်ဘၣ်ဆိၣ်ဂ့ၤ, သရၣ်ဒိၣ်ထံမူ ပကီၢ်ခိၣ်, တဲဒၣ်သးအိၣ်လၢ ထံတိလိာ်, သးဒိၣ်ထီၣ် down pray 4 နၣ်ရံၣ် ဒိဒိဘျီ, တၢ်အိၣ်ဖှိၣ်ဖိလၢတဲကဲ ပကလဲၤသကိးလၢသဲးဆီ, တဲကဲမးနလဲၤဟ့ၣ်အဆဲးပၠး, လၢကဲပလဲၤလၢတၢ်ဆၢကတီၢ်ဘၣ်လံ, အဃိန့ၣ်ကွၢ်ဝဲဒၣ်, ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်တဲဒၣ် ဘါယွၤဆူၣ်ဒိၣ်မး, အဃိန့ၣ်တၢ်အိၣ်ဖှိၣ်လၢအဒိၣ်ကတၢၢ်ဒ်မ့ၢ်ဒၣ်သရၣ် ယီၣ်ကံၣ်ဆူတၢ်အိၣ်ဖှိၣ်လီၤ. အဝဲတၢ်အိၣ်ဖှိၣ်ဒ်လီၤဆီကတၢၢ်ဒ် down pray လီၤ, အိၣ် three session, အဝဲဘါလၢ 4 နၣ်ရံၣ်တဘျီ, 5 နၣ်ရံၣ်တဘျီ, 6 နၣ်ရံၣ်တဘျီ, ပှၤပှဲၤအဃိန့ၣ် ဘၣ်ဘါဝဲဒၣ် three session, တၢ်အိၣ်ဖှိၣ်သရၣ်တဂၤအတၢ်စံၣ်တဲၤတဲလီၤ, ဘၣ်စံၣ်တဲၤတဲလီၤတနံၤသၢဘျီ, ပှၤသးအံၤတၢ်ဘၣ်သးအံၤတၢ်ယူၢ်ဃီသၢဘျီ, လၢခရံာ်တၢ်အိၣ်ဖှိၣ်တဖုန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် မ့ၢ်ပခရံာ်တၢ်အိၣ်ဖှိၣ် တၢ်မနုၤဒိၣ်ဘၢပှၤလဲၣ်, တၢ်မနုၤဒိၣ်စိပှၤလဲၣ်. တနံၤညါအံၤ မ့မ့ၢ်ယွၤဒိၣ်စိနၤဒ်မး, တၢ်စိကမီၤအဂၤဒိၣ်စိအီၤတန့ၢ်လၢၤ. အဂ့ၢ်ဒ်လဲၣ် ကစၢ်ယွၤဟံးန့ၢ်ဝဲဒၣ် အလီၢ်မျးကယၤပှဲၤပှဲၤလီၤ. ဘၣ်ဆၣ်ပဝဲတက့ၢ်ဘၣ် ဘျီဘျီပကွဲမုာ်မးကစၢ်ယွၤ လၢပဟံၣ်ဘၣ်ဆၣ် ပကွဲမုာ်အီၤလီၤ. အဃိန့ၣ် ယဖးဘၣ်လၢလံာ်တဘ့ၣ်ပူၤတဲဒၣ်ဒ်လဲၣ်, တဲဒၣ်ဟံၣ်တဖျၢၣ်န့ၣ် ပှၤဘှီထီၣ်သီသံၣ်ဘှဲလီၤ. ဒီးအဝဲသ့ၣ်ကွဲမုာ်ဒၣ်ကစၢ်ယွၤ တဲအံၤကစၢ်အံၤနလီၢ် ဒီးပာ်ဝဲလၢခီတၢ်ထုကဖၣ်အဒၢးန့ၣ်, တၢ်ထုကဖၣ်အဒၢးဒၣ်အခံဒၣ်, ယတဲ ပလဲၤမၤလိ home cell ဟံၣ်ခံဖျၢၣ်တဖျၢၣ်န့ၣ်, ယဲဒ်ယသးခုလၢအဝဲသ့ၣ်ဘှီထီၣ်န့ၢ်ပှၤတၢ်လီၢ်ဖိမး, ပသူၣ်ပိၢ်သးဝးလၢကဘှီထီၣ်န့ၢ်ပှၤတၢ်လီၢ်ဖိဒီးပသးခုန့ၣ်, လၢခံဘျီန့ၣ် အပျၢ်တကထၢန့ၣ် ပံးတဃာ်ဝဲဒၣ်, အဘျီတဲဝဲဒၣ်ဒ်လဲၣ်, အအံၤန့ၣ် သးဖိမုၣ်ကအိၣ်မုၢ်ဆါဖဲလၢအဒၢး, သုဝဲသုကလဲၤမၤလိလံာ်စီဆှံလဲၤထီၣ်ဒီးကဆိလိာ်ယတထီၣ်ဘၣ်. တၢ်ထုကဖၣ်အဒၢးဒၣ် နဟံၣ်ကစၢ်မၤတလဲၤထီၣ် နကတဲမ့ၢ်ပလဲၤထီၣ်, တၢ်ထုကဖၣ်အဒၢးန့ၣ် သုကဘၣ်ထီၣ်န့ၣ် ပဝဲပဘၣ် ပကမၤလိတၢ်လၢတၢ်ပျၢ်လီၤမး, တလဲၤဘၣ် ပကပျၢ်ဟံၣ်လီၤ. ဝဲဒ်ပတဲဒ်န့ၣ် စီၤတၢ်လၢယအဲၣ်ဒိးတဲန့ၣ် တနံၤအံၤကွၢ် တၢ်ထုကဖၣ်အဒၢးန့ၣ် ကဘၣ်မ့ၢ်ဒၣ် တၢ်လီၢ်တခါလၢနလဲၤနုာ် နကဘၣ်လဲၤခီဝဲဟံၣ်တခီ နဘၣ်လဲၤထီၣ်တၢ်ဖိကိၣ်ခဲအီၤ မတီၢ်တဆါဝဲမုၢ်ကွဲဝဲကဆိကမိၣ်တၢ်ဘျၣ်အီၤ, စီၤန့ၣ် ပဘၣ်ပာ်သူၣ်ပာ်သး အါတက့ၢ်လၢပအိၣ်တီအိၣ်ဖံးစ့ၢ်ကီး ကစၢ်ယွၤပှၤဟ့ၣ်မၤအဒၢးဖိတဒၢးန့ၣ်, ဘၣ်ဆၣ်တၢ်ထုကဖၣ်ဒၢးယကွၢ် ပှၤမ့ၢ်ဘါယွၤလဲၤပၢၢ်နုာ်ယၢ်ဖဲန့ၣ် အခုတခၢၣ်ဖဲန့ၣ် ခိၣ်ဖဲန့ၣ် ပၢၢ်နုာ်ခဲလၢာ်ခဲဆ့, အဘျီန့ၣ် ပှၤဘါယွၤမ့ၢ်အက့ၤသ့ဒီး ဒီးယလဲၤဘူးအတၢ်ထုကဖၣ်ဒၢးတဘျုးဒၢး လၢတီအိၣ်ဖံးပှၤတနီၤဘါယွၤဆူ ယလဲၤဘျီန့ၣ် တဲသရၣ် တၢ်ထုကဖၣ်ဒၢးဖဲန့ၣ် လဲၤနုာ်လဲၤဘါထုကဖၣ်ဟ့ၣ်လီၤနၤတၢ်ထုကဖၣ်လံာ်တဘ့ၣ် အကစၢ်န့ၣ်ခီနၤလၢတၢ်ပျၢ်, ဘျီလဲၤနုာ်ဘျီန့ၣ် ကပီၤလုၢ်ခါကးပသံယမဲာ်န့ၣ် တၢ်ခါတမ့ၢ်ဘၣ် တၢ်ထုကဖၣ်ဒၢးခါဒ် တၢ်ဝဲမ့ၢ်နုာ်ဒ်ကပီၤလုၢ်တအိၣ်ဖျါ, နီတမ့ၢ်တဒၢးဘၣ် တဘျုးဒၢး, တနီၤနီၤန့ၣ်တဲဒ်လဲၣ်သရၣ်ဧၢ, တၢ်ထုကဖၣ်တၢ်ဖီခိၣ်တၢ်ကိၢ်ဃိပအိၣ်လၢတၢ်ပျၢ်လီၤ. ကစၢ်ယွၤနပာ်လၢတၢ်ကိၢ်ကျါ နဲနၤနအိၣ်လၢတၢ်ခုၣ်, အဃိန့ၣ် ပာ်သူၣ်ပာ်သး တဲဝဲဒၣ်န့ၣ် အဝဲဒၣ်ဘှီထီၣ်ဟံၣ်ဘျီဟ့ၣ်ဝဲဒၣ် တၢ်လီၢ်လၢကစၢ်ယွၤအလီၢ် ဒၢးဖိတဒၢးန့ၣ်, ဒီးဖဲမုၣ်ကီၤလံၢ်ဟဲလ့ပစီန့ၣ် ဟံၣ်ကစၢ်နဘါလိဒီးမုၣ်ကီၤလံၢ်န့ၣ် တဲဝဲဒၣ်နဘါလိ တဘျီဘျီမုၣ်ကီၤလံၢ်လီၤဃံၤ တဘျီဘျီအဝဲလီၤဃံၤဘျီ အဝဲမ့ၢ်လီၤဃံၤဘျီ အမဲာ်ချံန့ၣ်လဲၤကွၢ်လၢကစၢ်ခရံာ်အဒၢး, ကစၢ်ခရံာ်ကွၢ် အဘျီဝဲဒၣ်တဲဝဲဒၣ် နဘါလိလီၤမုၣ်ကီၤလံၢ်က့ၤဘျီန့ၣ် ဟဲလၢကစၢ်ခရံာ်ဟဲယၤထးဝဲဒၣ်, ဒီးယကွဲမုာ်နၤလၢယဟံၣ်ပူၤဒီး လၢယပာ်နၤလၢတၢ်လီၢ်ဖဲအံၤဒီး ယဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီထဲထဲအံၤတဘၢဘၢဒီး နတမၤစၢၤတၢ်နီတမံၤ, ဖဲန့ၣ်ကစၢ်ခရံာ်တဲ နမၢလီၤယအိၣ်လၢဒၢးပူၤလီၤန့ၣ် နမၤတပၢယပၢနဟံၣ်ဒီတဖျၢၣ်န့ၣ် ကစၢ်ခရံာ်နာ်က့ အဝဲဒၣ်အိၣ်ဒၣ်လၢအဒၢး. အဃိန့ၣ်တနံၤအံၤ နဟ့ၣ်ကစၢ်ယွၤ the whole နသး လၢကပၢနၤလံဧါ, နဟံၣ်ဒီတဖျၢၣ်လၢကစၢ်ယွၤအဂီၢ်လံဧါ. အမ့ၢ်လဲၤလၢ နိုင်ငံခြား ထံကီၢ်န့ၣ် ဝဲဒၣ် one bedroom, two bedroom, three bedroom, bedroom မ့ၢ်အိၣ်တဖျၢၣ် ကါအိၣ်တခိၣ်, ခံ bedroom တစိၤ ကါအိၣ်ခံခိၣ်, အဝဲသ့ၣ်တဖၣ်အခီၣ်ဖံးန့ၣ်မ့ၢ်ကါလီၤ. ဒီး bedroom သ့ၣ်တဖၣ် နာ်က့နါစိၤတထံၣ်ဝဲဒၣ် ကစၢ်ယွၤအဂီၢ် ပှၤပာ်လီၤလီၤဆီဆီ, ဘၣ်ဆၣ်ဟံၣ်တနီၤဒ်အိၣ် ယလဲၤနုာ်လၢဟံၣ်တဖျၢၣ်လၢ Melbourne န့ၣ်, နလဲၤနုာ်တဂၤန့ၣ် မၤတၢ်လီၤဆီတခါ တၢ်လီၢ်ဖိအခါတဖျၢၣ်, ဒီးနလဲၤနုာ်ဘျီတၢ်ဖီခိၣ်န့ၣ် ကဲဝဲဒၣ် Jesus is here and rest. နလဲၤနုာ်ဒီးပှၤလဲၤနုာ်ဖဲန့ၣ် ပှၤအိၣ်မီၣ်ထူလၢပှၤပာ်တ့ၢ်လၢတၢ်ချၢ, ပှၤအီၣ်သဘံၣ်လၢပှၤပာ်တ့ၢ်လၢတၢ်ချၢ, ပှၤကိးဂၤန့ၣ် အိ တၢ်လီၢ်တခါအံၤကစၢ်ခရံာ်အိၣ်ကဒုဧါ, တၢ်လီၢ်တခါအံၤကစၢ်ခရံာ်အိၣ်ဆိး, ပှၤကတိၤတၢ်ကတိၤတဘိဃီန့ၣ်လီၤ. ပှၤမ့ၢ်က့ၤထီၣ်တၢ်ကျါက့ၤကတိၤလီၤ. ဆိန့ၣ်တနံၤအံၤမ့ၢ်နဒၢးန့ၣ် လီၤဂာ်ကစီဒီ ဖဲလံာ်တၢမိၤၡ့အဆၢဖးဒိၣ် 18, ပကွၢ်စၢ်ကွၢ် တၢမိၤၡ့အဆၢဖးဒိၣ် 18, ဖဲပမ့ၢ်ကွၢ်ဝဲဒၣ် တၢမိၤၡ့အဆၢဖးဒိၣ် 18 န့ၣ် ပကထံၣ်ဝဲဒၣ် ဖဲဆၢဖိ ပကဖးဝဲဒၣ်ဖဲ 3 တုၤလၢ 5, 3 တုၤလၢ 5, ဖဲန့ၣ်ပှၤသၢဂၤ, ပှၤတမှံၤသၢဂၤအဝဲဒၣ် ဟဲဝဲလၢကဟဲစံၣ်ညီၣ်ဝဲဒၣ် ဝ့ၢ်စဒိၣ်ဒီးကမိရၤ ဘၣ်ဆၣ်ဟဲဖၠးဝဲဒၣ် တၢ်လီၢ်လၢပကိးဒၣ်လၢမၤမရံသး, ဖဲပကထံၣ်ဘၣ်ဒၣ်လၢ ဖဲဟဲဖၠးဝဲဒၣ်တၢ်လီၢ်တခါအံၤ, မၤမရံသးထိပာ် ဖဲ စီၤအၤဘြၤ ဆ့ၣ်နီၤဝဲဒၣ်လၢသ့ၣ်ခီၣ်ထံး ဖဲတၢ်လီၢ်ဖဲန့ၣ်, ဖဲန့ၣ်န့ၣ် စီၤအၤဘြၤထံထံၣ်တမှံၤသၢဂၤဘျီကိးဒၣ်လဲၣ် ဒီးစံးဝဲဒၣ် ကစၢ်ဧၢ, ယမ့ၢ်ဘၣ်ဘျုးလၢနမဲာ်ညါဒီး, လဲၤပူၤကွံာ်လၢ်လၢနကုၢ်နပှၤအအိၣ်တဂ့ၤ. ပျဲပှၤဟဲစိာ်ထံတစဲး, ဒီးသ့ကွံာ်သုခီၣ်, ဒီးအိၣ်ဘှံးလၢ်လၢသ့ၣ်အဖီလာ်န့ၣ်တက့ၢ်. ဒီးယကဟဲစိာ်ကိၢ်တကူာ်, မၤမုာ်ထီၣ်က့ၤသုသးတက့ၢ်. တနံၤအံၤမ်ယဟံၣ် လၢသုသးပူၤသုလူၤပိာ်မံသ့ကဂ့ၤပသ့လီၤ. မ်ယဟံၣ် ကမ့ၢ်နတၢ်မၤမုာ်သးအလီၢ်တက့ၢ်. ကျွန်ုပ်၏အိမ်သည် ကိုယ်တော်အမောပြေစေသော အိမ်ဖြစ်ပါစေ. အဃိန့ၣ် တုၤကစၢ်ယွၤအိၣ်လၢဟံၣ်တဖျၢၣ်အံၤပူၤဘျီဒၣ်, ကစၢ်ယွၤအတၢ်အၢၣ်လီၤအီလီၤလၢအၢၣ်လီၤတရံးဝဲဒၣ် စီၤအၤဘြၤဒၣ် ဟဲလၢထီၣ်ပှဲၤထီၣ်ဖဲလီၤ. နမါအိၣ်ဖဲလဲၣ်, နီၢ်စၤရၤအိၣ်လၢတၢ်လီၢ်ခံ. ခါခါတနံၤဒ်အဆၢကတီၢ်န့ၣ် အဝဲတဒိးန့ၢ်ချံသၣ်န့ၣ်လီၤ. အဃိန့ၣ် တနံၤညါအံၤပဟံၣ် မ့ၢ်ဟံၣ်တဖျၢၣ် လၢကစၢ်ယွၤဟဲ ဒီးပၢတၢ်ကစီဒီ, ကစၢ်ယွၤအိၣ်မုာ်အလီၢ်ကစီဒီဒ်စီၤအၤဘြၤ, ဟံၣ်တဖျၢၣ်အံၤ ကမ့ၢ်ဝဲဒၣ် ဟံၣ်လၢနမၤမုာ်နသးမ့ၢ်ဝံၤမး, တၢ်လၢနအဲၣ်ဒိးလဲၤအလီၢ်ဆူညါန့ၣ် လဲၤဘၣ်တက့ၢ်. မ့ၢ်ယဟံၣ်ဒ်ဘၣ်မလဲၣ်, နကဘၣ်ဟဲက့ၤဟဲ, နကဟဲမၤမုာ်နသး နကဟဲအိၣ်ကဒုဝဲဒၣ်န့ၣ်လီၤ. အဃိန့ၣ် ဖဲန့ၣ် ပမ့ၢ်ကွၢ်ဝဲဒၣ် မုၢ်ကတဲဝဲဒၣ် လၢကီၢ်ဘံယ့နၣ်န့ၣ် တဲဝဲဒၣ်တၢ်အိၣ်ဖှိၣ်သရၣ်တၢ်ကပီၤဆဲးလီၤဖိလီၤဟဲ လၢတၢ်အိၣ်ဘူးဆၢကတီၢ်အံၤ တၢ်အိၣ်ဖှိၣ်ဖိသ့ၣ်တဖၣ်စိၤ, ဒီးသုးခိၣ်ဖးဒိၣ်တဂၤတုၤ တၢ်အိၣ်ဘူးဆၢကတီၢ်ဟဲလီၤ. ဟဲဘျီဆ့ၣ်နီၤလၢတၢ်မဲာ်ညါ, ဒီးစီၣ်ဒီးကျိဒီးမလီၢ်ဒီးအပျဲၢ်ဒီးအဘီၣ်ဘျီန့ၣ် တဲဝဲဒၣ် ယနၢ်ဟူတၢ်ကစီၣ်ဒ်အံၤ, ဒုၣ်ဒါတဖုန့ၣ် မၤဘၣ်ထွဲသးဒီးသုတၢ်အိၣ်ဖှိၣ်တဖုန့ၣ်လီၤ. အဃိယတအဲၣ်ဒိးမၤသံတၢ်ဘၣ်, ယတအဲၣ်ဒိးမၤဆူၣ်မၤစိးတၢ်အဆၢကတီၢ်အဃိန့ၣ် ယကဟ့ၣ်သုတၢ်ပျဲ, ပှၤလၢအပာ်လီၤအသးလၢအတမ့ၢ်တၢ်အိၣ်ဖှိၣ်ဖိတဖုဘၣ်န့ၣ် ဟးထီၣ်လၢတၢ်လီၢ်, ပှၤလၢအပာ်လီၤအသးလၢယတဘၣ်ထွဲဒီးဒုၣ်ဒါသ့ၣ်တဖၣ်န့ၣ် ဟးထီၣ်လၢတၢ်ချၢခဲလၢာ်. ပှၤဂၢၢ်တၢ်တၢ်အိၣ်ဖှိၣ်သရၣ်မးတဟူးန့ၣ်, ဒီးပှၤဂၢၢ် ဘၣ်ဆၣ် ပှၤအိၣ်လၢလီၢ်ခံလၢအဝဲတၢ်ခွဲးတၢ်ယာ်ညီတစဲး, အဃိတဲမ့ၢ်ဘၣ်အိၣ်လၢတၢ်မဲာ်ညါန့ၣ်အန့ၣ်လီၤ. ဘျီအဝဲသ့ၣ်တရံးဒီးတၢ်ဟးထီၣ်တဂၤ, ဒီးတုၤဟးထီၣ်တဂၤလီၤ အန့ၣ်တဂၤဟးထီၣ်အံၤန့ၣ် ယကဟးထီၣ်လီၤ. ဟးထီၣ် တၢ်ပှၤတဲပှၤလၢအပာ်လီၤသးအတမ့ၢ်တၢ်အိၣ်ဖှိၣ်ဖိတဖုအံၤ, ဒီးပှၤလၢအပာ်လီၤသးလၢအတဘၣ်ထွဲဒီးဒုၣ်ဒါဟးထီၣ်, ဟးထီၣ် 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 သုးခိၣ်ဆ့ၣ်နီၤခီ, ပှၤဟးထီၣ်ပသံ 93, ပှၤအိၣ်ဒံးလီၤနွံဂၤဒီးတၢ်အိၣ်ဖှိၣ်သရၣ် အဘျီသုးခိၣ်ဖးဒိၣ်ဂဲၤဆၢထၢၣ် ပှၤစံးဘၣ်မ့ၢ်အဘျီဒ်ဝံၤလံ, အဝဲသ့ၣ်နွံဂၤဒ်သံလံ, ဘၣ်မနုၤလဲၣ် အဝဲသ့ၣ်မ့ၢ်ပှၤလၢအၢၣ်လီၤသးလၢ တၢ်အိၣ်ဖှိၣ်ဖိ, ဒ်ခရံာ်ဖိသ့ၣ်တဖၣ်အသိး မ့ၢ်ဘၣ်သံသံလီၤ လၢကစၢ်ယွၤအဂီၢ်, မ့ၢ်ဘၣ်ကွၢ်ဆၢၣ်မဲာ်ကွၢ်ဆၢၣ်မဲာ်လီၤ, မ့မ့ၢ် အဝဲသ့ၣ်တမၤလီၤဖးသးဒီးကစၢ် ဖဲန့ၣ် သုးခိၣ်ဖးဒိၣ်တဲဒၣ် တၢ်အိၣ်ဖှိၣ်သရၣ်နသးဟဲ နတဲယၤနတၢ်အိၣ်ဖှိၣ်ဖိအိၣ်ဂၤ 100 စိၤ, အိၣ်မး 100 အိၣ်ဖဲလဲၣ်, ယထံၣ်တၢ်နွံဂၤလီၤ. ယဲနာ်က့ခရံာ်ဖိ, ယအဲၣ်ဒိးသ့ၣ်ညါဝဲဒၣ်ပှၤခရံာ်ဖိတံၢ်နီၢ် လၢပကမၤသကိးယွၤန့ၣ် အိၣ်ပှဲၤဂၤလဲၣ်အဃိ ယဟဲဒ်န့ၣ်လီၤ. ဆိဒီးတနံၤအံၤပဝဲသ့ၣ်တဖၣ် မ့ၢ်ပကပာ်လၢပှၤအိၣ်တ့ၢ်အကျါမ့ၢ်, မ့ၢ်ပကဟးထီၣ်သိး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 လၢ ကစၢ်ယွၤဟ့ၣ်ပှၤတၢ်သ့ၣ်ညါ, ဟးထီၣ်ဒ်ဝံတၢ်လဲၤဆီ. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် ပ ပဘၣ်ပာ်သူၣ်ပာ်သးဝဲဒၣ်, အဃိပလီၢ်သုသးအသီတခါ, လၢလံာ်မိၤၡ့အပူၤန့ၣ် ဖဲန့ၣ် လံာ်စီဆှံ ဖဲသရၣ်ထူစီတဲဒၣ်ထီဘိထီဘိလၢပကပာ်သူၣ်ပာ်သးဝဲဒၣ်တခါ, ဖဲအဆၢဖိ 24 န့ၣ် ယမိၤၡ့ အဆၢဖးဒိၣ် 4 အဆၢဖိ 24 န့ၣ်တဲလဲၣ်, ယမိၤၡ့ 4 အဆၢဖိ 24 န့ၣ်တဲလဲၣ်, ယွၤပကစၢ်န့ၣ် မ့ၢ်မ့ၣ်အူအီၣ်တၢ်လီၤ. မ့ၢ်ကစၢ်လၢအသးက့ၣ်တၢ်တဂၤလီၤ. ဒီးကစၢ်ကဟဲက့ၤလီၤခံဘျီတဘျီန့ၣ် တဲဒၣ်တၢ်တဟဲက့ၤလၢၤဒ် စီၤနိအၤလၢတၢ်စံၣ်ညီၣ်လၢထံဘၣ်. အဃိန့ၣ် တနံၤညါအံၤ တၢ်ကဟဲက့ၤစံၣ်ညီၣ်ကတၢၢ်န့ၣ်လီၤ. ကဲကွၢ် ယမိၤၡ့ အဆၢဖးဒိၣ် 11 အဆၢဖိ 16, လၢတဟါညါအံၤ ပကပာ်သူၣ်ပာ်သးန့ၣ်တဲလဲၣ်, ပလီၢ်သု တၢ်အိၣ်ထဲပလီၢ်သုသးလီၤနီၤ, ပလီၢ်သုသး, ဒ်သိးသုသုတလီလီၤသုသး, ဒီးဃၣ်ကပၤ, ဒီးမၤကစၢ်အဂၤတဖၣ်အတၢ်, ဒီးဘါထီၣ်အီၤတဂ့ၤန့ၣ်တက့ၢ်. အဂ့ၢ်ဒ်အံၤ, ယွၤအသးကထီၣ်ဘးသု, ဒီးကကးတံာ်ဃာ်မူခိၣ်တြဲၤ, ဒ်သိးတၢ်သုတဟဲစူၤတဂ့ၤ, ဒီးထံဧိၤကီၢ်ဧိၤအသုတသၣ်ထီၣ်အသးတၢ်တဂ့ၤ, ဒီးသုတဟးထီၣ်ကွံာ် ချ့သဒံးလၢကီၢ်အဂ့ၤလၢယွၤဟ့ၣ်လီၤသုအပူၤဘၣ်ဖုးန့ၣ်လီၤ. ကဲလၢလီၢ်ခံကတၢၢ်ပဖးတဆၢဒီးမၤကတၢၢ်က့ၤလီၤ. 26, 11, 26 တဲလဲၣ်, ကွၢ်ကွၢ်, လၢမုၢ်မဆါတနံၤအံၤ, ယပာ်တၢ်ဆိၣ်ဂ့ၤ, ဒီးတၢ်ဆူၣ်အၢလၢသုမဲာ်ညါလီၤ. တၢ်သးသမူကျဲလၢပကလဲၤန့ၣ် အိၣ်ဒီးတၢ်ဆိၣ်ဂ့ၤ, အိၣ်ဒီးတၢ်ဆူၣ်အၢန့ၣ်လီၤ. အဃိန့ၣ် လံာ်စီဆှံတဲဒၣ် ကယဲၢ်ပှၤလၢအပိာ်ကစၢ်ယွၤအကျဲဒီးမၤအတၢ်န့ၣ် ဘၣ်ဆိၣ်ဂ့ၤလီၤ. အဃိတနံၤအံၤ ပဝဲသ့ၣ်တဖၣ် ကစၢ်ယွၤမၤလိာ်ပှၤ, ဒီးဒ်စီၤယိၤဟၣ်သးပှၢ်တဲဒၣ်, ယနၢ်ဟူလၢယဖိယလံၤသ့ၣ်တဖၣ်လဲၤတၢ်လၢ တၢ်မ့ၢ်တၢ်တီန့ၣ် တၢ်သးခုဒိၣ်န့ၢ်အန့ၣ်တအိၣ်ဘၣ်အသိးန့ၣ် တဟါညါအံၤ ကစၢ်ယွၤကလုၢ်ကထါစ့ၢ်ကီးတဲပှၤ သုကဘၣ်လဲၤတၢ် ဒ်တဟါညါအံၤ ကစၢ်ကလုၢ်ကထါသိၣ်လိပှၤတၢ လၢအမ့ၢ်ဒၣ် ပိာ်ယွၤသုကစၢ်အခံဒီးပျံၤအီၤ, ခံ တိၢ်န့ၢ်အတၢ်မၤလိာ်ဒီးဒိကနၣ်အကလုၢ်ကထါ, သၢ သုဘၣ်မၤအတၢ် ဒီးစဲဘူးဒီးအီၤ, ခီဖျိလၢပမ့ၢ်လဲၤဒ်ကစၢ်အကလုၢ်ကထါတခါအံၤန့ၣ် မတၤကသးခုလဲၣ်. ကစၢ်ယွၤကသးခု, သုတအဲၣ်ဒိးဒုးသးခုကစၢ်ယွၤဧါ. သုတအဲၣ်ဒိးလၢကစၢ်သးခုလၢပဃိဧါ. မ့ၢ်ဒၣ်သးခုဒုး တနံၤအံၤအဝဲဒၣ် ဒုးသ့ၣ်နီၣ်ပှၤကစၢ်ကလုၢ်ကထါလၢလၢပှဲၤပှဲၤလီၤ. အဃိန့ၣ် တဟါညါအံၤ ဒ်ပမၤလိကစၢ်ကလုၢ်ကထါသီသံၣ်ဘှဲခါပတဲ, ကစၢ်ကလုၢ်ကထါလၢပမၤလိဒုးဝံၤလံ, ဘၣ်ဆၣ်တၢ်အိၣ်မူထွဲဒ်ဘၣ်မလဲၣ်, ကစးထီၣ်ဒၣ်ခဲအံၤလၢ ပနၢ်ဟူအီၤဝံၤလၢပကမူထွဲလီၤ. မ်ကစၢ်ဆိၣ်ဂ့ၤက့ၤ, ကစၢ်ယွၤဒုးဆိၣ်ဂ့ၤတ့ၢ်ပှၤလံ, ကစၢ်ယွၤကဆိၣ်ဂ့ၤအါထီၣ်ပှၤလၢအနၢ်ဟူကစၢ်ကလုၢ်ကထါသ့ၣ်တဖၣ်, ဒီးနၢ်ပၢၢ်, ဒီးမူထွဲ, ဒီးကဲထီၣ်ပှၤလၢဒုးသးခုကစၢ်ယွၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.